ယကရ့ယဃ့ဝံသးစူၤဆိဘၣ်, တမ့ၢ်လၢ ပဝဲဒၣ် လၢပထံလီၢ်ကီၢ်ပူၤ ပတပူၤတၢ်ဖိ ပသ့ၣ်နီၣ်ဘၣ်က့ၤတၢ်အိၣ်တၢ်ဆိးလီၢ် ကသးဝံၣ် တဘျီဃီ ပဝဲဒၣ် အိၣ်ဖျဲၣ်ဒံးတၢ်လီၢ်အပူၤန့ၣ်ဒီး ပသ့ၣ်နီၣ်ကဒီးလၢတၢ်သးဝံၣ်အပူၤန့ၣ် အဆိကတၢၢ်လီၤ. တၢ် ယအဲၣ်ဒိးစံးဘျုးယၤတက့ၢ်. ယအဲၣ်ဒိးစံးဘျုးကစၢ်ယွၤဒိၣ်မး, ဒီး ဟ့ၣ်လီၤယၤလၢဟံၣ်ဖိဃီဖိ ကဒိၣ်ယၤပှၤကျါ, မ့ၢ်လၢဟံၣ်ဖိဃီဖိတၢ်စံးဘျုးစံးဖှိၣ်အဃိန့ၣ် အဲၣ်ဒိးစံးဘျုးကစၢ်ယွၤတက့ၢ်လီၤ. လၢ ကွၢ်ကဒါက့ၤတၢ်အမူန့ၣ် စးလၢမုၢ်စံးခါန့ၣ်, ယကအိၣ်ဘၣ်ဒီးယပၢ်လီၤတံၢ်လီၤဆဲးလီၤ. စးလၢမုၢ်စံးခါန့ၣ် ခီဖျိယပၢ်န့ၣ် ကဲသုးခဲအိၣ်လၢသုးကျါ, ဒီးအဝဲန့ၣ် စးလၢပဃ့လီၤလၢယိၤကီၢ်န့ၣ် ယဟဲအိၣ်လၢတခါခဲန့ၣ် အိၣ်ဒီးယဖံယမါသ့ၣ်တဖၣ်န့ၣ်လီၤ. ဒ်န့ၣ်အသိးန့ၣ် စံးဘျုးကစၢ်ယွၤဒိၣ်မးလၢ ပာ်မူယၤလၢ ဒုးအိၣ်ယၤလၢဟံၣ်ဖိဃီဖိဒုးယၤပှၤကျါ, ခီဖျိလၢယဟဲအိၣ်ဘၣ်လၢ အိၣ်ဖျဲၣ်လီၤဘၣ်လၢဟံၣ်ဖိဃီဖိလၢ အသ့ၣ်ညါကစၢ်ယွၤ, ခီဖျိလၢကစၢ်ယွၤအတၢ်ပၢဆှၢယၤပှၤန့ၣ် ယထံၣ်သ့ၣ်ညါအီၤကစၢ်ယွၤ, စးလၢနီၢ်စံးခါန့ၣ် ယဖံယမါသရၣ်သမါသ့ၣ်တဖၣ်သိၣ်လိယၤလၢကစၢ်ယွၤကလုၢ်ကထါလီၤ. မ့တမ့ၢ်လၢ အဝဲသ့ၣ်သိၣ်လိယၤလၢကစၢ်ယွၤကလုၢ်ကထါလီၤ, မ့တမ့ၢ်လၢ ယကဲထီၣ်ဘၣ်ပှၤတဂၤလၢအစူၢ်အနာ်ကစၢ်ယွၤဘၣ်တဒ်ယၤမးတမ့ၢ်. အဃိန့ၣ် စံးဘျုးကစၢ်ယွၤဒိၣ်မးလၢ ပာ်လီၤယၤလၢဟံၣ်ဖိဃီဖိဒုးယၤပှၤကျါန့ၣ်, မိၢ်ပၢ်တအိၣ်ဘၣ်တနၤခဲန့ၣ် ဖံဖု မုၢ်ဂၤဖါတံၢ်သ့ၣ်တဖၣ်ကိးဒိၣ်ထီၣ်ယၤဒီး စံးဘျုးကစၢ်ယွၤဒိၣ်မး, ဒီး ကွၢ်ကဒါက့ၤလၢ နီၢ်စံးခါန့ၣ်လီၤ, ပှၤအါဒံအါဂၤ ရ့ဘၣ်တံၤသကိးလၢအတဂ့ၤတဘၣ်ဘၣ်. ဘၣ်ဆၣ်ယဲအံၤန့ၣ် ယဒိးန့ၢ်ဘၣ်သရၣ်သမါတံၤသကိးသ့ၣ်တဖၣ်လၢအဂ့ၤအဃိဒီး ယစံးဘျုးကစၢ်ယွၤဒိၣ်မးလၢဟ့ၣ်ယၤတံၤသကိးသ့ၣ်တဖၣ်လၢအဂ့ၤ, ကွၢ်ကဒါက့ၤ လၢ ယိၤဒဲကဝီၤပူၤန့ၣ် အကွၢ်ခဲအါမးမး ဒဲလါလၢာ်န့ၣ်, ဘၣ်ဆၣ်ဒီးခီဖျိကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒီး ပလဲၤအိၣ်ဘၣ်လၢကီၢ်နဲၣ်ဖဲလဲၣ် ဒီးယလဲၤအိၣ်ဘၣ်လၢကီၢ်နဲၣ်ဖဲလဲၣ်န့ၣ် ယလဲၤအိၣ်လၢယမုၢ်ဂၤ လၢယမိၢ်တပၤမး, ယမိၢ်တပၤန့ၣ် ဆီလံဒိၣ်ထီၣ်က့ၤယၤ ဒီးယဒိၣ်ထီၣ်ဘၣ်က့ၤ ဒီးယစံးဘျုးကစၢ်ယွၤဒိၣ်မး, ဒီးအဝဲစ့ၢ်ကီးန့ၣ် ဆၢကီၢ်ထွဲယၤ တုၤလၢဆၢကတီၢ်ခဲအံၤလီၤမး, အဃိန့ၣ် စံးဘျုးကစၢ်ယွၤဒိၣ်မး, ဒီး ယတဆိကမိၣ်နီတဘျီစ့ၢ်ကီးလၢယက့ၤထီၣ်မၤလိကစၢ်ယွၤဘၣ်, ဒီး လၢတၢ်အိၣ်သးကဒံကဒါတၢ်မၤလိမၤဒိးအဖီခိၣ်ဒီးယ ကစၢ်ယွၤအိးထီၣ်န့ၢ်ယကျဲမး, ကစၢ်ယွၤအိးထီၣ်ယကျဲဒီးယက့ၤလီၤန့ၢ်မၤလိဘၣ်ကစၢ်ယွၤကလုၢ်ကထါ, လၢအပူၤန့ၣ် ယတဆိကမိၣ်လၢ ယကထီၣ်ကစၢ်ယွၤဘၣ်, ယဆိကမိၣ်တၢ်လၢယကမၤလၢ nurse လၢ ကထံၣ်ရၣ်တကပၤန့ၣ်, အဃိန့ၣ် ယနီၢ်စံးခါန့ၣ် ပၢ်တဲယၤ ယမိၢ်န့ၣ်အဲၣ်ဒိးဝဲလၢယကဲထီၣ် ပှၤမၤလိကစၢ်ယွၤကလုၢ်ကထါ မ့တမ့ၢ် ကဲကထံၣ်ရၣ်မး, ဒီးဖဲန့ၣ်အခါန့ၣ် ဖဲယနၢ်ဟူယပၢ်တဲယၤန့ၣ်, ယပၢ်တဲယၤန့ၣ် ယဆိကမိၣ်ဘၣ်ဃးလၢကစၢ်ယွၤကလုၢ်ကထါ ဘၣ်ဃးလၢသရၣ်ဒိၣ်အတၢ်အိၣ်ဖှိၣ်သရၣ်ဒီး ယဆိကမိၣ်ယမၤတဘူၣ်ဘၣ်မး, ပှၤဆၢထၢၣ်လၢပှၤမဲာ်ညါ ပှၤကတိၤလၢပှၤမဲာ်ညါန့ၣ် ယမ့ၢ်ဆါတဘူၣ်ဘၣ်, ယကဲပှၤကညီလၢမ့ၢ်ဆါတဘူၣ်ဘၣ်, ယဆိကမိၣ်အၢမ့ၢ်မၤလၢကထံၣ်ရၣ်အခါန့ၣ် ကဘၣ်က့ၤဒၣ်, ကထံၣ်ကဒါဒ်လဲၣ်တုၤလၢကီၢ်နဲၣ်ဖဲလဲၣ်ဒီး ယထီၣ်ဃုကျဲးစၢးမၤလိလၢ nurse တကပၤမး, ဘၣ်ဆၣ်လၢတၢ်မၤလိမၤဒိးဖီခိၣ်တၢ်ကီတၢ်ခဲအါမးမး နကမၤလိပှၤဖျီၣ် နကမၤလိ nurse န့ၣ် တညီ ခဲလၢာ်အီၤမး ဘၣ်န့ၣ် ယလဲၤတုၤန့ၣ် တၢ်ကအိၣ် 13 နံၣ် 14 နံၣ်အစးန့ၣ်မး ထီၣ်တဆီတဆီတဆီ, လၢယထီၣ်တနံၣ်လီၤန့ၣ် ယအိၣ်ကတုာ် ယအိၣ်ကတုာ်အီၤဒီး ယမၤလိတၢ် nurse န့ၣ် ယထီၣ်ခံဘျီညါမး ဘၣ်ဃးလၢ assistant nurse ဒ်န့ၣ် ယထီၣ်ဝံၤဒီးတဖျိဘၣ်, ကဒံကဒါ ဖိအံၤလီၤဒီးယအိၣ်တဆူၣ်ဘၣ်ဒီး ယထီၣ်အံၤတန့ၢ်ဘၣ် ဒီးထီၣ်တန့ၢ်ဘၣ်ဒီးတၢ်ကီတၢ်ခဲဒီး ယပာ်ပတုာ်ဝံၤ, ဝံၤဒီးဖဲယအိၣ်ဘျုးန့ၣ် မၤတၢ်တနံၣ်, ဖဲယမၤတၢ်တနံၣ်န့ၣ် ယဆိကမိၣ်ယကဲကစၢ်ယွၤတဘျီန့ၣ်ဒီး ယဆိကမိၣ် ယက့ၤမၤလိလၢလံာ်စီဆှံကၠိမး, မၤတၢ်ဒ်သိးလၢယဃ့ကစၢ်ယွၤ ဃ့ကစၢ်ယွၤန့ၣ် ဖဲတချုးထီၣ်န့ၣ် အသးလၢယတဲကစၢ်ယွၤ ဟ့ၣ်ထီၣ်ယၤကၠိတခါ နမ့ၢ်ထီၣ်ယၤန့ၣ် ယကထီၣ်မၤလိလံာ်စီဆှံကၠိမးမ့ၢ်ဖျိန့ၣ်, ထီၣ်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 တဆီ ထီၣ်တန့ၢ်ဘၣ်, ဒီးလၢခံန့ၣ် ယအိၣ်ကတၢၢ်ဒ်ယတဲမုၢ်ကၢၤန့ၣ် အိၣ်ကတၢၢ်တနံၣ် ယဟါလၢတနံၣ်, ဆိကမိၣ်လၢနံၣ်ညါဒုး တၢ်မူဒုးကဲဒ်အကၠီၤယူၤနါသ့ၣ်ကစၢ်ယွၤ သ့ၣ်မၤကစၢ်ယွၤကိးလံ, တသ့ၣ်ညါဘၣ် တအဲၣ်ဒိးမၤဘၣ်, ဒီးတနံၣ်လၢခံဝဲန့ၣ် ယကတ့ၢ်ဝဲသး ယက့ၤမၤလိလံာ်စီဆှံကၠိမး, ယက့ၤမၤလိလံာ်စီဆှံကၠိန့ၣ် ယမၤတၢ်တနံၣ်, တၢ်တနံၣ်န့ၣ် ယဆိကမိၣ်ယမ့ၢ်က့ၤလၢ ယိၤကီၢ်က့ၤမၤလိလံာ်စီဆှံကၠိန့ၣ် ယဘၣ်က့ၤလၢတၢ်လီၢ်လၢယတသ့ၣ်ညါဘၣ်, ဒီးပှၤကညီလၢယတသ့ၣ်ညါဘၣ်, တၢ်ကီတၢ်ခဲကွၢ်မးအဃိန့ၣ် ယဆိကမိၣ်ယကမၤတနံၣ် ယကၠိက့ဘၣ်ဆၣ်ဒီးကစၢ်ယွၤန့ၣ် ယတသ့ၣ်ညါမၤဒ်လဲၣ်ညါဘၣ်. ဖဲယက့ၤအဆၢကတီၢ်န့ၣ် ယကဘီယူၤလဲၤအပှ့ၤ ဒီးယဆိလၢတနံၣ်အဂီၢ်န့ၣ် အပှ့ၤဒီးတၢ်တနံၣ်အဂီၢ်လၢယကတူၢ်လံ အဂီၢ်န့ၣ်နံၣ်မး, ယကွၢ်ကဒ့ကဒါ ယမၤလီၤခီယကၠိခီ ယကၠိက့တန့ၢ်ဘၣ် ယဆိကမိၣ် ကစၢ်ယွၤဘၣ်မၤယၤလဲၣ်တခါန့ၣ်, လၢခံဒီးယဃ့ဘါထုကဖၣ်, ဃ့ဘါထုကဖၣ် ဃ့ဘါထုကဖၣ်ဒီး လၢခံပီလံာ်စီဆှံ, ယပီလံာ်စီဆှံဒီးကစၢ်ယွၤ အကလုၢ်ကထါအိၣ်ဒီးပှၤလံာ်စီဆှံ အသီတတီၤန့ၣ် ယကွၢ် အကစၢ်တဲလီၤ ဖဲအမၢအပျဲၢ်လဲၤတၢ်ခံဂၤတပူၤခံဂၤတပူၤ တဘၣ်လဲၤကၠီၣ် တဘၣ်ဟးကၠီၣ်နီတမံၤမး, လၢခံ အီၣ်ယဲန့ၣ်ဟါန့ၣ် ကဲထီၣ်က့ၤ တၢ်ဂံၢ်တၢ်ဘါလၢယဂီၢ်မး တၢ်ဘျုးတၢ်ဖှိၣ်တၢ်ဘၣ်ယိၣ်ဘၣ်ဘီလၢယတဖၣ်န့ၣ် လီၤမၢ်လီၤမၢ်, ဒီး ယစံးဘျုးကစၢ်ယွၤ ဒ်အဝဲကလုၢ်အကထါတဲဘၣ်အသိး ဖဲယက့ၤလီၤန့ၣ်မး တၢ်မၤစၢၤလၢယတဖၣ်န့ၣ် ဟဲဝဲဒၣ်လၢကျဲတဘျုးဘိမး ဖဲယက့ၤန့ၣ် ပှၤလၢယတဆိကမိၣ်မ့ၢ်ဒၣ်လၢကမၤစၢၤယၤဘၣ်န့ၣ် မၤစၢၤယၤ, ပှၤလၢယဆိကမိၣ်လၢ ကကွၢ်ထွဲယၤန့ၣ် ကွၢ်ထွဲယၤ, ဒီးယစံးဘျုးကစၢ်ယွၤဒိၣ်မးလၢသုးကျဲၤလၢယဂီၢ်, မ့ၢ်ကွၢ်ကဒါက့ၤန့ၣ် တနံၣ်တနံၣ်န့ၣ် ယဆိကမိၣ်တဘၣ်မး ယသူက့န့ၣ် အါန့ၢ်ဒ်ယအိၣ်လၢကီၢ်ချၢန့ၣ်မး ယပူၤယိၤကီၢ်န့ၣ်မး, အဃိန့ၣ် လၢကစၢ်ယွၤတၢ်ပၢတၢ်ဆှၢယၤအဃိဒီး လၢခီဖျိလၢဟံၣ်ဖိဃီဖိသ့ၣ်တဖၣ်တၢ်ဆီၣ်ထွဲမၤစၢၤယၤဒ်သကိး, တၢ်အိၣ်ဖှိၣ်သ့ၣ်တဖၣ်အတၢ်ဆီၣ်ထွဲမၤစၢၤယၤအဃိန့ၣ် ယစံးဘျုးကစၢ်ယွၤလၢမၤတၢ်လီၤလိၣ်လီၤလးလၢယဂီၢ်, ဒီး ယက့ၤမၤလိတၢ်ဆၢကတီၢ်န့ၣ် ယလဲၤယက့ၤ တၢ်လီၢ်တဘျုးတီၤ ယမၤလိန့ၢ်ဘၣ်တၢ်တဘျုးတီၤ, တၢ်လၢယတသ့ၣ်ညါန့ၣ်ဘၣ် တၢ်လၢယထံၣ်ဘၣ်န့ၣ် ယထံၣ်ဘၣ်က့ၤ ယသ့ၣ်ညါဘၣ်က့ၤ, ယအိၣ်လၢထံချၢကီၢ်ချၢန့ၣ် အါစုအါဘျါအိၣ်ပှၤကလုာ်အတၢ်ဆဲးတၢ်လၤ တၢ်အလုၢ်အလၢ်ဆူမူသ့ၣ်တဖၣ် အတၢ်စူၢ်တၢ်နာ်သ့ၣ်တဖၣ်န့ၣ် ဘူးကလီၤမၢ်မး တုၤမ့ၢ်ယက့ၤအိၣ်ဘၣ်က့ၤလၢ ပှၤကလုာ်ပှၤကညီဖိကျါန့ၣ် ယလဲၤဘၣ်လၢကစၢၢ်ခိၣ်န့ၣ် ယန့ၢ်မၤလိဘၣ်က့ၤပှၤကညီ အတၢ်သကဲးပဝး တၢ်ဆဲးတၢ်လၤ တၢ်စူၢ်တၢ်နာ်, ဒီး ယစံးဘျုးကစၢ်ယွၤလၢ ဒုးထံၣ်ယၤ ဒုးမၤလိန့ၢ်ယၤတၢ်အခါန့ၣ်မး, ယလဲၤဘၣ်လၢ တၢ်အိၣ်ဖှိၣ်တတီၤလၢ သ့ၣ်မဲလၢကစၢၢ်ခိၣ်န့ၣ် ခီခွဲထၣ်န့ၣ်အိၣ်ဒၣ်, တၢ်လီၢ်တတီၤန့ၣ် ကဲဝဲဒၣ်ပှၤခရံာ်ဖိအသဝီ, ကဲဝဲဒၣ်ပှၤခရံာ်ဖိအသဝီ, ကိးမုၢ်နံၤဒဲးန့ၣ် အဝဲသ့ၣ်ဟးဘါသကိးယွၤ, ဟးဘါသကိးယွၤန့ၣ် အိၣ်တၢ်စံးဘျုးစံးဖှိၣ်, ဒီးယမၤလိန့ၢ်ဘၣ်တၢ်တဘျုးမံၤနီၤ, အဝဲသ့ၣ် အတၢ်စံးဘျုးစံးဖှိၣ်ယွၤန့ၣ် မ့ၢ်ကိးစံးဘျုးစံးဖှိၣ်ယွၤန့ၣ် အဝဲသ့ၣ် ကိးဝဲဒၣ်လၢ တၢ်အိၣ်ဖှိၣ်ဖိကီၢ်ဒဲး တၢ်အိၣ်ဖှိၣ်ဖိနၢ်ကလဲာ်မး, ဒီး ဒုးမ့ၢ်တၢ်သံကွၢ်အိၣ်ဒၣ်ယံၤလၢ တၢ်ဂ့ၢ်တၢ်ကျိၤမုၢ်လၢန့ၣ် တၢ်စံးဘျုးစံးဖှိၣ်န့ၣ် အမိၢ်အပၢ်နီၤ အဖံအဖု ဆိဆိန့ၣ် အဖံအဖုဝဲဒၣ် အမိၢ်ဝဲဒၣ်အပၢ် စံးဘျုးဒၣ်မး, တဂၤတဂၤန့ၣ် စံးဘျုးဒၣ်န့ၣ် ကလဲၤလၢခီနၣ်ရံၣ်မး, ဒီးယကနၣ်န့ၣ် ဘှံးကမံခံမး, ဒ်န့ၣ်အသိးန့ၣ် လၢ တၢ်လၢယမၤလိန့ၢ်ဘၣ်န့ၣ်မး ယအဲၣ်ဒိးစံးဘျုးကစၢ်ယွၤဒီး ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလၢ တၢ်ဝဲသ့ၣ်တဖၣ်န့ၣ်မး, တၢ်လၢပမၤတၢ်စံးဘျုးစံးဖှိၣ်န့ၣ် ပကဃုထၢက့ၤ တၢ်လၢတၢ်ဘျုးတၢ်ဖှိၣ်လၢအဟဲဘၣ်ပှၤ တၢ်ဘျုးတၢ်ဖှိၣ်လၢကစၢ်ယွၤမၤဘၣ်ပှၤမး, ဒီး ယစံးဘျုးကစၢ်ယွၤဒိၣ်မး ဖဲယက့ၤဘၣ်က့ၤလၢ ကံၢ်မဲန့ၣ် ယန့ၢ်အါထီၣ်ဘၣ်က့ၤတၢ်ဆဲးကျၢဆဲးကျိး ပှၤလၢ မ့ၢ်လၢ ရ့လီၤတၢ်အဝဲသ့ၣ်န့ၣ် မ့ၢ်ယကမၤလိဘၣ်က့ၤတၢ်ဖဲန့ၣ် ယမ့ၢ်ရ့လိာ်ဘၣ်က့ၤတၢ်ဒီး ယမ့ၢ်အါထီၣ်ဘၣ်က့ၤတၢ်ဆဲးကျၢဆဲးကျိး ဒီးစံးဘျုးကစၢ်ယွၤဒိၣ်မးမး, မ့မ့ၢ်လၢကစၢ်ယွၤဘၣ်န့ၣ် တၢ်ဒ်တဖၣ်အံၤန့ၣ် တမ့ၢ်လၢဟဲက့ၤပှၤဘၣ်, ဒီးယစံးဘျုးဘၣ်စ့ၢ်ကီးကစၢ်ယွၤလၢ ဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် ယကဟဲန့ၢ်ထံၣ်ဘၣ်က့ၤယဖံမး, ဒီးဖဲယအိၣ်လၢ ယိၤကီၢ်ဆၢကတီၢ်န့ၣ် အါစုအါဘျါယနၢ်ဟူဘၣ်ယဖံန့ၣ်အိၣ်တဆူၣ်ဘၣ် ဘၣ်ထီၣ်ဝဲဆါဟံၣ်န့ၣ် တၢ်ကမၤစ့ၢ်ကီး ဒီးယတန့ၢ်ထံၣ်ဘၣ်က့ၤအီၤလၢမဲာ်သကိးမဲာ် ဘၣ်ဒ်အံၤမး, အဃိန့ၣ် ဃ့ဘါထုကဖၣ်လၢကစၢ်ယွၤ, ကစၢ်ယွၤဧၢ, မ့ၢ်ဘၣ်နသးဒီး ပျဲယၤလၢယကဟဲ ထံၣ်ဘၣ်ယဖံကရၢအသီတဘျီမး, ဒီးယစံးဘျုးကစၢ်ယွၤလၢဆံးဆံးတၢ်ထုကဖၣ်, ဒီးအဝဲဒၣ် ကတဲာ်ကတီၤလၢယဂီၢ်ဒီး ယမ့ၢ်ဟဲဘၣ်က့ၤဒံးဘၣ်, အဃိန့ၣ် စံးဘျုးကစၢ်ယွၤ, ယကဟဲလၢအပူၤကွံာ်တနံၣ် လၢပူၤလီၤတတီၤန့ၣ် 2020 န့ၣ်, 19 20 န့ၣ် ယကဟဲတဘျီလံ, ဘၣ်ဆၣ်ဒီးမ့ၢ်က့န့ၣ် ခီဖျိတၢ်ဆူးတၢ်ဆါဆၢကတီၢ်န့ၣ် ယဟဲတန့ၢ်ဘၣ်, ယဟဲတန့ၢ်ဘၣ်ဒီးလၢခံန့ၣ် ဒီးအိၣ်ကတီၢ် အိၣ်ကတီၢ်ဝဲဒီးက့ၤလီၤလၢယိၤကီၢ်ဝဲဒီး လၢခံဒီး တဲလၢကုၢ်မး ခဲအံၤပဟဲန့ၢ်ဘၣ်ကဒီးအသီတဘျီ ပထံၣ်လိာ်ပသးအဃိဒီး စံးဘျုးကစၢ်ယွၤဒိၣ်မး, ယစံးဘျုးဘၣ်စ့ၢ်ကီး ဟံၣ်ဖိဃီဖိနီၤ, ဖံမ့ၢ်ဂ့ၤ, ဖါတံၢ်စ့ပှဲၤမ့ၢ်ဂ့ၤ, မၤဒါမ့ၢ်ဂ့ၤ, ဖါတံၢ်ဖိတံၢ်တၢ်ဟံၣ်ဖိဃီဖိဒံးမးလၢ ပညါကဘီယူၤလဲၤမၤမး, မ့မ့ၢ်လၢပညါကဘီယူၤလဲၤမၤဘၣ်န့ၣ် ကမ့ၢ်လၢ ယကဟဲတုၤဖဲအံၤဘၣ်မး, အဃိန့ၣ် စံးဘျုးကစၢ်ယွၤလၢအသ့ၣ် ကထၢကီၢ်ထၢယၤ, အဲၣ်ယၤ မၤသ့ယၤ လၢတၢ်အကွၢ်ကဘၣ်မး, ယသ့ၣ်ညါဝဲသ့ၣ်လၢတၢ်တသ့တန့ၢ်နီတမံၤဘၣ်အဃိဒီး ယအဲၣ်ဒိးဃ့ကညး, ဒီးယစံးဘျုးက့ၤသုမးလၢသုအဲၣ်ယၤ သုကွၢ်ထွဲယၤ ဒ်ဖိ ဒ်ဖိဃီဖိတဂၤအသိး, ဒီး ယအဲၣ်ဒိး စံးဘျုးဘၣ်စ့ၢ်ကီးဖံလၢ ဃ့ဘါထုကဖၣ်လၢယဂီၢ်, ဒီးတၢ်လၢ ကဟဲခါဆူညါန့ၣ် ယအၢၣ်လီၤလၢ တၢ်မူလၢကဟဲခါဆူညါန့ၣ် ကမၤလိ ကျိကစၢ်ယွၤကလုၢ်ကထါ ဒီးမၤကစၢ်ယွၤတၢ်မၤလီၤ. ဒီး ဃ့ကညးလၢ မိၢ်ပၢ်ပုၢ်ဝဲၢ်ကိးဒံနီၢ်ဂၤဒဲး ဒီးတံၤသကိး ဒီးသရၣ်သမါကိးဒံနီၢ်ဂၤဒဲး ကသ့ၣ်နီၣ်ဘၣ်ယၤစ့ၢ်ကီးလၢတၢ်ထုကဖၣ်လၢ တၢ်မၤလိအကတၢၢ်တနံၤ, တၢ်မၤလိအကတၢၢ်တနံၤန့ၣ် ဘၣ်ကွဲးလံာ်တဘ့ၣ်, ဘၣ်ကွဲးလံာ်တဘ့ၣ်န့ၣ် ဘၣ်ဃုတၢ်ဂ့ၢ်တၢ်ကျိၤ, ဒီး ဘၣ်တီၢ်တက့ၢ်. အဃိဒီးသ့ၣ်နီၣ်ဝဲစ့ၢ်ကီးလၢတၢ်ထုကဖၣ်, ဒီးသ့ၣ်နီၣ်ဘၣ်စ့ၢ်ကီး ယမိၢ်ဒါဖါဒါလၢအအိၣ်လၢကီၢ်နဲၣ်ဖဲလဲၣ်ဒီး မိၢ်ဖိဖါတံၢ်ဖိလၢကီၢ်နဲၣ်ဖဲလဲၣ်စ့ၢ်ကီး သ့ၣ်နီၣ်ဝဲသ့ၣ်စ့ၢ်ကီးလၢတၢ်ထုကဖၣ်, ဘၣ်မနုၤလဲၣ်န့ၣ် အဝဲသ့ၣ်စ့ၢ်ကီးန့ၣ် အိၣ်လၢန့ၣ်အိၣ်လၢ တၢ်ကီတၢ်ခဲအိၣ်စ့ၢ်ကီးလၢတၢ်ဖံးတၢ်မၤတၢ်လဲၤတၢ်က့ၤ, ဟ့ၣ်ဘၣ်သ့ၣ်စ့ၢ်ကီး တၢ်ဂံၢ်တၢ်ဘါန့ၣ် ပကသ့ၣ်နီၣ်ဘၣ်အသ့ၣ်လီၤတၢ်ထုကဖၣ်, ဒီး သ့ၣ်နီၣ်ဘၣ်စ့ၢ်ကီး ယကၠိနီၤ, ယကၠိလၢ ယမၤလိတဖျၢၣ်န့ၣ် စံးလိလံာ်စီဆှံကၠိန့ၣ်နီၤ, လၢ ကၠိဖိသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်အါမးမး, ကၠိဖိသ့ၣ်တဖၣ်န့ၣ် တနီၤန့ၣ် ဟဲမၤလိဒၣ်န့ၣ် ပှၤလၢကဆှၢအီၤန့ၣ် တအိၣ်လီၤတံၢ်လီၤဆဲးအီၤမး, မိၢ်ပၢ်ကဆှၢအီၤန့ၣ် တၢ်ကီတၢ်ခဲအိၣ်ဒ်နၤလိၤ သ့ၣ်နီၣ်ဘၣ်စ့ၢ်ကီး ပှၤကၠိဖိလၢစံးဘျုးက့ၤကၠိ ဒီးတကးဒံးဘၣ် သရၣ်သမါလၢအံးထွဲကွၢ်ထွဲတၢ်ဖဲန့ၣ်စ့ၢ်ကီး သရၣ်သမါသ့ၣ်တဖၣ်ဘၣ်ဟံးန့ၢ်မူဒါ တနီၤန့ၣ် ဘၣ်ကွၢ်ထွဲစ့ၢ်ကီး ဖိသၣ်လၢတၢ်ဃူဖျိးဃူစ့လၢတၢ်မၤလိမၤဒိးအဂီၢ်, သ့ၣ်နီၣ်ဘၣ်စ့ၢ်ကီး သရၣ်သမါသ့ၣ်တဖၣ်လၢတၢ်သိၣ်လိသီလိပူၤမ့ၢ်ဂ့ၤ လၢတၢ်လိၣ်တၢ်လဲၤတၢ်ပၢဆှၢကိးမံၤဒဲးအပူၤမး, တနံၣ်ညါအံၤန့ၣ် December န့ၣ် ပကဟးကဒီးခဲဖံနီၤ, လၢပတၢ်ဟးခဲဖံအပူၤစ့ၢ်ကီးန့ၣ် ပလိၣ်ဘၣ်စ့ၢ်ကီး တၢ်ထုကဖၣ်လၢ သရၣ်သမါသ့ၣ်တဖၣ်ကဘါထုကဖၣ် ဒီးမိၢ်ပၢ်ပုၢ်ဝဲၢ်သ့ၣ်တဖၣ်ကဘါထုကဖၣ်လၢပဂီၢ်မး, ဒီးဘိးဘၣ်သ့ၣ်ညါစ့ၢ်ကီး ဒီကတီၢ်ကီးလၢပကၠိန့ၣ် ကဲဝဲဒၣ်ပှၤကညီလံာ်စီဆှံကၠိလၢဝ့ၢ်ကံၢ်မဲ, မ့ၢ်ဝဲဒၣ်ပှၤကညီဘျၢထံ ခရံာ်ဖိလံာ်စီဆှံကၠိ, ဒီးပကၠိန့ၣ် အိၣ်ဝဲဒၣ်စ့ၢ်ကီး တၢ်မၤလိခံကတီၢ်, တၢတပတီၢ်န့ၣ် ကလီၤဝါတၢ်မၤလိ ခံကတီၢ်ပတီၢ်န့ၣ် ကညီတၢ်မၤလိ အိၣ်စ့ၢ်ကီးဒီး တၢ်မၤလိလၢ 12 နံၣ်အဂီၢ်, တနံၣ်ညါအံၤန့ၣ် စံးဘျုးကစၢ်ယွၤဒိၣ်မး ပနၢ်ဟူဘၣ်လၢပှၤ ကီၢ်ချၢဖိစ့ၢ်ကီး တုၤလီၤမၤလိအါထီၣ်သၢဂၤလၢ အအိၣ်လၢအမဲရကၤကီၢ် တုၤလီၤမၤဝဲလိဝဲ နၢ်ဟူ special 2 နံၣ်လီၤ. အဃိန့ၣ် ပစံးဘျုးဘၣ်စ့ၢ်ကီး ဖိလံၤသ့ၣ်တဖၣ်လၢ တုၤလီၤမၤလိသကိးတၢ်, ယနာ်လၢအဝဲသ့ၣ်စ့ၢ်ကီးန့ၣ် ကမ့ၢ်အါထီၣ်ဘၣ်က့ၤတၢ်ဆဲးကျိးဆဲးကျိးတၢ်ဘၣ်လိဘၣ်ထွဲ, သုကသ့ၣ်နီၣ်ဘၣ်သ့ၣ်ဝဲစ့ၢ်ကီးလၢတၢ်ထုကဖၣ်နီၤ, လၢတၢ်က့ၤအိၣ်ဖဲန့ၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ ပှၤလၢအ့ၣ်ဒိးက့ၤမၤလိ က့ၤဟးအိၣ်သကိးပှၤန့ၣ်သ့လီၤ. တၢ်ဒ်န့ၣ် တၢ်တီစ့ၢ်ကီးတၢ်ထုကဖၣ် စံးဘျုးက့ၤကစၢ်ယွၤဒိၣ်မး, စံးဘျုးအီၤစ့ၢ်ကီး မိၢ်ပၢ်ဖိဒံကိးဒံနီၢ်ဂၤဒဲးလီၤ လၢဟဲ လၢတနံၤညါအံၤန့ၣ်, ဒ်ဒီးတဲ ထဲတန့ၣ်လီၤမး တၢ်ဘျုးကိးဒံနီၢ်ဂၤဒဲးလီၤ. ကဲ ပမၤလိသကိးကစၢ်ကလုၢ်ကထါမုၢ်ထီၣ်ခံ, ပဝဲတၢ်ဒဲးဘးကစၢ်ယွၤဘါထုကဖၣ်လၢ ဆံးပီပီန့ၣ်လီၤ. ကဲ ယဆိကမိၣ်အခါလၢသုခါန့ၣ် ပကမ့ၢ်ခီဖျိတၢ်နီတဂၤန့ၣ်, မၤလၢခီဖျိတၢ်စးဒ် ကလဲၤဝံၤဒီးကိးဒံး နီၢ်ကံ နီၢ်ကံဖိမုၣ်, ဖဲန့ၣ်ဒ်တဘၣ်လီၤ ကဘၣ်လီၤဆီတခါခါ, ဒီးတဘၣ်လၢၤဘၣ် မၤသ့ၣ်ညါ, ပထံၣ်လၢကဆ့ၣ်နၤယံၤတကဲဒံးဘၣ်မးနီၤ, အန့ၣ်ပကမၤကူၣ်လီၤလၢတၢ်ရဲၣ်တၢ်ကျဲၤစဲးဖိ, ကဲပကလဲၤလၢတၢ်မၤလၤမၤကပီၤ, ဝံၤဒီးပိာ်ထွဲထီၣ်ထံဖိကီၢ်ဖိတၢ်ထုကဖၣ်လီၤ. တၢ်သးဝံၣ်လီၤဆီဒ်အံၤ, တၢ်သးဝံၣ်အိၣ်ဧါ မ့ၢ်တအိၣ်ဘၣ်ဒီး ပကသးဝံၣ်လီၤ. ကဲလၢတၢ်မၤလၤမၤကပီၤတၢ်ထုကဖၣ်ဆၢကတီၢ်ဖိလံၤလီၤပှၤဂီၢ်မုၢ်, ပကသးဝံၣ် 189 ပဆ့ၣ်နီၤသးဝံၣ်လီၤ. အဝဲတၢ်ပကလဲၤဆူ ဆံးပီပီဖိ, တၢ်မၤလၤမၤကပီၤဒီးတၢ်ထုကဖၣ်လီၤပှၤလီၤ. 189, မ့ၢ်စးထီၣ်သးဝံၣ်ဒီးစးထီၣ်ဘျီဃီလီၤနီၤ. နလဲၤကီး, နလဲၤကီး, မၤလၤကပီၤဖံ, မ့ၢ်တဘၣ်ဘၣ်, ပလဲၤမၤလၤကပီၤဖံ, ဒိးန့ၢ်လံ. ယသ့ၣ်ညါဘၣ်မူဒါလၢဘၣ်ကလဲညါဘၣ်. တၢ်လၢအိၣ်ဒံးလၢ မ့ၢ်ဝံၤဘၣ်န့ၣ်ဒီး ပကလၢပှဲၤဒိၣ်မးခဲလၢာ် လၢပတၢ်အိၣ်စံးထီၣ်ပတြၢၤကစၢ် ဆါသီန့ၣ် 51, ဆါသီ 51. ဖဲသးသမူလၢပှၤဆံးဆံးလၢဂၢၤနၤတၢ်အဂီၢ် ဆိကမိၣ်တၢ်ခဲလၢာ်လီၤမၢ် တမံၤဘၣ်တမံၤ ဒုးတၢ်ဆိၣ်ဂ့ၤဘၣ်နၤ, ယွၤမၤတၢ်န့ၣ်ကထံၣ်ဒီးကမၢကဘၣ်, အိၣ်ဝဲဒၣ်လွံၢ်ဆၢဖိ ကတၢၢ်အိၣ်ဖှိၣ်သီဆၢ ဖဲသးသမူလၢပှၤဆံးဆံးလၢဂၢၤနၤ, တၢ်အဂီၢ်ဆိကမိၣ်တၢ်ခဲလၢာ်လီၤမၢ်, တမံၤဘၣ်တမံၤ ဒုးတၢ်ဆိၣ်ဂ့ၤဘၣ်နၤ, နီၢ်တဘၣ်နီၢ်ကထံၣ်ဒီးကမၢကမၣ်, ဒုးတၢ်ဆိၣ်ဂ့ၤအါမး, တမံၤဘၣ်တမံၤ, ဒုးတၢ်ဆိၣ်ဂ့ၤအါမး, ကထံၣ်ယွၤမၤတၢ်, ဒုးတၢ်ဆိၣ်ဂ့ၤအါမး, တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်လၢကထံၣ်, လီၤဘှံးဒီးတၢ်ဘါယွၤအတၢ်ဝံဃၢၤ, ညါလၢနဘၣ်ဝံဃုာ်ကဲစိာ်ဧါ, တမံၤဘၣ်တမံၤ တၢ်ဆိၣ်ဂ့ၤဘၣ်နၤ, နကသးဝံၣ်မုၢ်နံၤအဲၣ်ဘၣ်နၤတဖၣ်, ဂ့ၤတၢ်ဆိၣ်ဂ့ၤအမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံ, ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်, လဲၤနထံၣ်ပှၤအိၣ်ဒီးကိးတၢ်ထူးတီၤ, ခရံာ်အလီၢ်ထူးတီၤအါမးန့ၣ်သ့ၣ်နီၣ်ထီၣ်, တမံၤဘၣ်တမံၤ တၢ်ဆိၣ်ဂ့ၤဘၣ်နၤ, မိၢ်ပၢ်အါဒီးယံၤမုၢ်လၢတၢ်မ့ၢ်နတၢ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံ, ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်, လၢတၢ်သဘံၣ်ဘုၣ်အဂံၢ်စၢ်ဂ့ၤအဖၢ, တၢ်ဂီၤတဂ့ၤအိၣ်ဒၣ်လၢယွၤတၢ်ပၢ, တၢ်ဆိၣ်ဂ့ၤဘၣ်နကလူးကမၤစၢၤ, ဒီးမၤမုာ်နသးစုလၢနကျဲကတၢၢ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံ, ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်. ဖဲလၢ မုၢ်တနံၤမ့ၢ်ဝဲဒၣ်တၢ်မၤလၤမၤကပီၤခံမ့ၢ်နီၤ, မိၢ်, တၢ်လီၢ်ခဲအံၤန့ၣ် ပကလဲၤဆူ ဖိဃီဖိတဂၤဂၤတၢ်ကတိၤဒိၣ်ခံဖံမ့ၢ်နီၤ, တၢ်ဆၢကတီၢ်ဖဲ ဖိဃီဖိ 10 န့ၣ်မ့ၢ်နီၤ, တၢ်ကတိၤဖိဃီဖိ တိၤဒိၣ် ယတန့ၢ်ကတဲာ်ကတီၤဘၣ်တၢ်နီၤ, ဘၣ်ဆၣ်ဒီးပစံးဘျုးကစၢ်ယွၤဒိၣ်မး, လၢဃုထၢဒီးယွၤသုတူၢ်ကလာ်ဒီးနီၤ, စံးဘျုးကစၢ်ယွၤဒိၣ်မးနီၤ, ဖံအနီၢ်ကစၢ်ဒၣ်ဝဲနီၤ, မ့ၢ်ကွၢ်ကဒါက့ၤနီၤ, အဝဲမ့ၢ်ဖံ ဒီးမိၢ်လုၢ်ပှ့ၤဒိၣ်ပှ့ၤဒိၣ် လၢပသိးပကျါလၢပဝဲဟံၣ်ဖိဃီဖိသ့ၣ်တဖၣ်နီၤ, အဝဲဒၣ် ကစၢ်ယွၤအဲၣ်အီၤ, ကစၢ်ယွၤ ဃုထၢဒီးအီၤလၢ ဟံၣ်ဖိဃီဖိတဒူၣ်အံၤအသိးအကျါ ဒ်သိးကဲထီၣ်မိၢ်သးပှၢ်ဖံသးပှၢ်လၢ အဂ့ၤ, ဒီးကဲစ့ၢ်ကီး မိၢ်တဂၤလၢ ဖံတဂၤလၢ အဝဲ ပှၤဒိဂ့ၤတဲဘၣ်ဒိၣ်မး, ဘၣ်မနုၤလဲၣ်န့ၣ် ကစၢ်ဒၣ်ဝဲန့ၣ် ဘၣ်လဲၤခီဖျိတ့ၢ်တၢ်အါမံၤ အါကလုာ်လၢအဝဲတၢ်အိၣ်မူပူၤနီၤ, လၢ ပနီၢ်ဆံးခါဒ်ပတထံၣ်န့ၢ်အီၤဘၣ်, လၢပမုၢ်ဂၤဖါတံၢ် လၢအဖိဒ်ပချုးဝဲမး ဒ်အဝဲတဲဝဲအသိးလၢအပူၤကွံာ်န့ၣ် အဝဲဒၣ် အိၣ်လၢအဒူသဝီတခါန့ၣ် အမူအီၣ်အဟံၣ်, အမူအီၣ်အဟံၣ်ဒီး အဝဲဒၣ် ဘၣ်ကီဘၣ်ခဲဒိၣ်မး, ဘၣ်ကီဘၣ်ခဲဘၣ်ဆၣ်သနာ်က့န့ၣ် အဝဲဒၣ်ဒ်အိၣ်ဂၢၢ်အိၣ်ကျၢၤဒ်လၢတၢ်စူၢ်တၢ်နာ် တကဒံကဒါဘၣ်. ပှၤတနီၤနီၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် စူးကွံာ်ညိကွံာ်အတၢ်စူၢ်တၢ်နာ် တဲအုၣ်တဲသီကစၢ်ယွၤ ဘၣ်ဒံးဘၣ်ကမၣ်ကစၢ်ယွၤအိၣ်ဝဲမး, ဘၣ်ဆၣ်ဒီး နမ့ၢ်ကွၢ်က့ၤဖံတဂၤအံၤနီၤ လၢတၢ်ကီတၢ်ခဲလၢတၢ်စူၢ်တၢ်နာ် အပူၤန့ၣ် မ့ၢ်လဲၣ် လၢအဝဲတကဒံဒါမး, အဝဲအဲၣ်ဒံးဖိဒီး ကဲဒံးဒိဂ့ၤတဲဘၣ် ဟံးဃာ်ဒံးတၢ်စူၢ်တၢ်နာ်, ပစံးဘျုးအီၤဒိၣ်မးလၢအဝဲကဲထီၣ်ဒိဂ့ၤတဲဘၣ်ဒိၣ်မးနီၤ, အဝဲ အနီၢ်ကစၢ်ဒၣ်ဝဲ ဘၣ်သုးလီၢ်သုးကျဲတဆီဘၣ်တဆီ တဆီတဆီ, မ့ၢ်ကွၢ်လၢပနီၢ်ဆံးခါန့ၣ် အဝဲသိၣ်လိပှၤလၢဖိ လၢထူကလုၢ်ယွၤကထါနီၤ, မ့တမ့ၢ်လၢအဝဲဒၣ်အတၢ်ဟံးစုနဲၣ်ကျဲအတၢ်သိၣ်လိသီလိပှၤန့ၣ် တမ့ၢ်လၢပကကဲထီၣ်ပှၤစူၢ်က့ၤနာ်က့ၤတၢ်ဒ်သိးအဝဲဒၣ်အကစၢ်ဘၣ်. ခီဖျိလၢအဝဲဒၣ်တဂၤအဃိန့ၣ်နီၤ ပဒိးန့ၢ်ဘၣ်က့ၤ တၢ်စူၢ်တၢ်နာ် ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ခီဖျိလၢအဝဲဒၣ်အတၢ်ဟ့ၣ်လီၤသးတၢ်ကဟုကယာ် သိၣ်လိဖိလံၤသ့ၣ်တဖၣ်အဃိန့ၣ်လီၤ. ဒီးပနာ်စ့ၢ်ကီးလၢ ခါဆူညါ မုၢ်နံၤမုၢ်သီလၢကလဲၤခီဖျိဒံးဝဲဒ်န့ၣ် ကစၢ်ယွၤကအိၣ်ဒီး ကစၢ်ယွၤကပၢဆှၢအီၤ, ဒီးကစၢ်ယွၤကဟ့ၣ်ဂံၢ်ဘါကမၤလိပှဲၤဒံးအဝဲတၢ်မုၢ်လၢ်တၢ်လီၢ်, ဒီးအိၣ်ပှဲၤဒီးတၢ်ဂံၢ်တၢ်ဘါလၢဟံၣ်ဖိဃီဖိအသိးအကျါ, ဒီး အဝဲဒၣ်နီၢ်ကစၢ် ခဲအံၤန့ၣ် အိၣ်လံ 87 နံၣ်လံ မဟါက 7 န့ၣ် အဝဲအ birthday ဘၣ်, ဒီးပစံးဘျုးကစၢ်ယွၤဒိၣ်မး, အဃိဒီးကစၢ်ယွၤကဆှၢခီဖျိဒံးနၤ, ကစၢ်ယွၤကလဲၤဒံးဒီးနၤလၢနတၢ်အိၣ်မူတၢ်လဲၤကျဲခါဆူညါ, ကစၢ်ယွၤကအိၣ်ဒီးနၤ, ဒီးကစၢ်ယွၤကပၢဆှၢနတၢ်အိၣ်မူ, ဒ်န့ၣ်အသိးန့ၣ် ပဝဲဖိလံၤသ့ၣ်တဖၣ် ပနာ်လၢ ပကီၢ်လိာ်ဖံးနီၤ, ပက အိၣ်ဂၢၢ်ကျၢၤတၢ်စူၢ်တၢ်နာ်အပူၤ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်, ဒ်န့ၣ်အသိးန့ၣ် ဖံအနီၢ်ကစၢ်ဒၣ်ဝဲနီၤ, အဝဲဒၣ်ဂုာ်ကျဲးစၢးတ့ၢ်ဝဲလံနီၤ, ဖံ နမ့ၢ် ဖံတဂၤလၢလုၢ်ဒိၣ်ပှ့ၤဒိၣ် နဘၣ်ဆိၣ်ဂ့ၤနီၤ, နထံၣ်ဘၣ်နလံၤ နထံၣ်ဘၣ်နလိၤ, ခဲလၢာ်န့ၣ် မ့ၢ်ကစၢ်ယွၤတၢ်သူၣ်တၢ်ကျဲၤလီၤန့ၣ် ကစၢ်ယွၤကဘၣ်မူဒံးနၤ လၢဖိလံၤတဖၣ်အသိးအကျါဒီး နကထံၣ်ဘၣ်ဒ်န့ၣ်အသိးနၤ, ကစၢ်ယွၤကဆိၣ်ဂ့ၤနၤ, ကစၢ်ယွၤအမဲာ်ကလဲၤတၢ်နၤ ကရူၢ်ဒီနံၤတက့ၢ်နီၤ, တၢ်ဘျုး တဲတဘၣ်အါတဲဘၣ်ဝဲ ခဲန့ၣ် နလၢပှဲၤလီၤ, အဃိသတးဒီး ခဲအံၤန့ၣ် လၢပကမၤလိဟံးန့ၢ်က့ၤကစၢ်ယွၤအကလုၢ်ကထါ ခီဖျိလၢဟံၣ်ဖိဃီဖိတၢ်စံးဘျုးစံးဖှိၣ်ယွၤ ဃုာ်ဒီး တၢ်မၤလၤမၤကပီၤပူၤ မိၢ်ဖံ တၢ်ရဲၣ်တၢ်ကျဲၤလၢတနံၤညါအံၤန့ၣ် ပှၤလၢက့ၤဖးအံၤနီၢ်ပှၤကစၢ်ကလုၢ်ကထါ မ့ၢ်ဝဲဒၣ်ပတၢ်ဒိၣ်လီၤ, ပက့ၤဘၣ်က့ၤတၢ်ဆၢကတီၢ် ပတၢ်ဒိၣ်စံးဘျုး ကဲ တၢ်ဘျုးဒိၣ်မးနီၤ, ဖံနၤန့ၣ်ပှၤဘျ့မုၢ်နီၤ, ပသ့ၣ်နီၣ်က့ၤတၢ်သးဝံၣ်ဒီး ပှၤဘျ့မုၢ်တဂၤ ဒိၣ်တၢ်ဂံၢ်ဒိၣ်တၢ်ဝါ, ဒီးဝဲနီၢ်သးဒီးသုးခိၣ်ဖိတဂၤ ဒီးသုးခိၣ်ဖိ ကဘၣ်လဲၤဆူတၢ်ဒုး လဲၤဃ့နီၢ်စဲးအပှၤဘျ့မုၢ် အပှၤဘျ့မုၢ်လီၤ. အဝၤ နဖိမ့ၢ်တဲလၢအဝၤဒီးဖျါ မ့ၢ်လၢယမူ ဖံအ ဖိခွါအပၢ်န့ၣ် အကဲမၤသရၣ် မၤပဒိၣ်တၢ်မးနီၤ, ယသ့ၣ်ညါဘၣ်တမံၤလၢနအိၣ်လၢနါတူၢ် လၢကီၢ်ပယီၤခါလီၤနီၤ, ဒီးယနၢ်ဟူတၢ်ဒုးဒီးယၤဆူၣ်ကမီၤဒီးလီၤ, ကဲ တမံၤဂ့ၤတမံၤဂ့ၤနီၤ, တနံၤညါအံၤ ထဲပနၢ်ဟူဘၣ်တၢ် တၢ်ဟ့ၣ်ဂံၢ်ဟ့ၣ်ဘါတၢ်သူၣ်ဝံသးဆၢတၢ်မၤလီၤမၢ်ကွၢ်တၢ်ရဲၣ်တၢ်ကျဲၤန့ၣ်လီၤ. ပဘါထုကဖၣ်လၢခံသ့လီၤလံ, အီၣ်ဘါထုကဖၣ်လၢခံဒီးအီၣ်ယဲန့ၣ်လီၤတ့ၢ်လီၤနီၤ, မ်တမံၤတမံၤဂ့ၤန့ၣ်နီၤ, ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤကလုၢ်ကထါစီဆှံ တၢ်ကတီၢ်သၢနီၤ, ဒ်ပသရၣ်ဒိၣ်တဲဝဲသလီၤမၢ်ကတီၢ်န့ၣ် လၢတၢ်မၤလၤမၢ်ကွၢ်ဒီးဝဲတၢ်ဟ့ၣ်ဂံၢ်ဟ့ၣ်ဘါလီၤ. ယဟဲထံၣ်ဘၣ်တၢ်ဝဲအံၤ ယသးဘၣ်ဒိဒိၣ်မး, တသ့ၣ်ညါဘၣ်ဘၣ်, ယသးဘၣ်ဒိဘၣ်ဒိၣ်ညါ, ဘၣ်မနုၤလၢယသ့ၣ်နီၣ်ထီၣ်က့ၤလၢယမိၢ်ဖဲန့ၣ် ယသ့ၣ်နီၣ်ထီၣ်က့ၤယပၢ်ဖဲန့ၣ် ယသ့ၣ်နီၣ်ထီၣ်က့ၤ ယမံၤပှၢ်ဖဲန့ၣ်, ယမံၤပှၢ်တမံၤမၤန့ၣ် ကဲကီကဲ အဝဲအီၣ်တဘီတကွီၢ်တဂ့ၤဘၣ်, နပှၤတမုာ်ဘၣ်, အဝဲအီၣ်ဟီၣ်ခိပာ်လီၤဝဲဆ့နၤလဲၣ်ညါနီၤ, အသးန့ၣ် ထဲနတဲန့ၣ် ယပၢ်တဂၤအံၤ အသးပှၢ်ဒီးဝဲ နၤလိၤလီၤဝဲ အဝဲအီၣ်တဘီနၤဧၢ န့ၣ်ဘၣ်ညါ, မၤသးအသးန့ၣ်ဒီးမနုၤအဃိန့ၣ်မး, အဃိန့ၣ် ဖံန့ၣ် ဖးထီၣ်ဖး ဒ်သိးကလီၤဝါတဲ ဖး strong ညါနီၤ, ပှၤသူၣ်ပှၤသးန့ၣ်နီၤ, အဃိသတးဒီး ဒ်ပတၢ်ပှၤတဲဝဲဒီးလီၤ မ့ၢ်မိၢ်ဒိၣ်ဒိၣ်ဒိၣ်လီၤနီၤ, နအိၣ်ဒီး 87 နံၣ်လီၤနီၤ, 87 နံၣ် အခဲအံၤ ဖဲပဘါယွၤမဟါဒီး ပလဲၤဘါယွၤလၢ နီၢ်မုၢ်တၢ်ဂၤဟံၣ်လဲၣ်, နီၢ်ပျဲၢ်သကိး နီၢ်ကီၢ်ဆၣ်အိၣ် 87 သရၣ်, အဝဲ 87 နီၤ, နီၢ်တဂၤဟံၣ်န့ၣ် တဲဝဲ အမံၤပှၢ်န့ၣ် အိၣ်ဝဲ 105 နံၣ်နီၤ, ဘၣ်သ့ၣ်သ့ၣ်န့ၣ် နကအိၣ်ဘျီဆူညါညါလံန့ၣ်, မၤသးယနၢ်ဟူဘျီ ယဆိကမိၣ်လၢဘၣ်ဒိဘၣ်ထံးဒီး ယဆိကမိၣ်လၢ ကက့ၤလၢ ဒ်သိးတဲဒၣ်အသိးနီၤ, ဘၣ်ဆၣ်ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤနီၤ, နတက့ၤဒံးဘၣ်နီၤ, နအိၣ်ဒံး 87 နံၣ်ညါနီၤ, 87 နံၣ်ညါနီၤ, 87 နံၣ်ညါ, နဖးဖျဲးညါနီၤ, နထံၣ်ဘၣ်န့ၣ်ဒ်နလိၤနီၤ, အဃိဒီး ဆၢဂ့ၤဆၢဝါဒံးနၤ ဒီးနကကျၢၢ်န့ၣ်ဒီး နတနံၤ ဒ်သိးတၢ်မၤလၤမၤကပီၤယဲအံၤနီၤ ဘၣ်သ့ၣ်သ့ၣ် နဖိကမၤလၤမၤကပီၤန့ၣ် အဆၢဆူညါဆူညါနီၤ အဝဲအံၤမ့ၢ်ဒၣ်တၢ် အကွၢ်ဖံးတဘျီလၢအဝဲတၢ်မၤလၤမၤကပီၤလၢအမိၢ်ဝဲအံၤနီၤ ယဟဲဘၣ်လၢအဘျီဝဲနီၤ ဘၣ်သ့ၣ်သ့ၣ်လၢအဘျီန့ၣ် ဝဲဘၣ်တနံၤတမံၤန့ၣ်နီၤ အဃိသတးဒီး မ့ၢ်ဒၣ်တၢ်အဒိအတဲာ်ဒီးတၢ် လၤတၢ်ကပီၤလၢနတီၢ်န့ၢ်ဘၣ်ဒ်အံၤအသိးနီၤ ဒ်သိးယတဲမုၢ်ကီၢ်ပှၤကညီ Karen ပှၤကညီန့ၣ် Karen န့ၣ် အခဲအံၤန့ၣ် 105 နံၣ်အိၣ်နၤ, အလီၤဝဲ ယအိၣ်လၢထါမံၤန့ၣ် ပှၤလဲၤကွၢ်လၢ ပှၤထါမံၤန့ၣ် ခိးသးခဲလၢာ်လီၤန့ၣ်, ခိးသးန့ၣ်က့ ဒုးခိးသးဝံၤန့ၣ် လဲၤမၤလီၤဝဲ တဆံညါန့ၣ် ယသူၣ်ဖးကၢ်လီၤဝဲ, တဆံညါန့ၣ် 105 နံၣ်အိၣ်နၤ အိၣ်န့ၣ်ဘၣ်ညါန့ၣ်, မ့ၢ်ယဲယသးအိၣ် 50 ဘျဲၣ်နံၣ်လီၤဒီး ယဆိကမိၣ်ဝဲ မ့ၢ် 60 ပတုၤဖဲဃီလဲၣ် cholesterol သ့တိထီၣ်မနုၤမနုၤလီၤ, ဒီးအဃိသတးဒီး နဲဒၣ်န့ၣ် 80 ဒီး 87 နံၣ်ဒံးအဃိသတးဒီးနီၤ, အဝဲအံၤန့ၣ် ဘၣ်သ့ၣ်သ့ၣ်ကအိၣ်လံ, ဘၣ်သ့ၣ်သ့ၣ်တမ့ၢ်ဘၣ်နီၤ, အိၣ်ဘၣ်လၢ ပယီၤဖိတဲဝဲ စိတ်ချမ်းသာ ကိုယ်ချမ်းသာ န့ၣ်, နမ့ၢ်အိၣ်ဘၣ်လၢတၢ်သူၣ်မံသးမုာ်နီၤ, တၢ်လၢပထးခိၣ်န့ၣ် ပအီၣ်ဘၣ်က့ၤအတၢ်သး, တၢ်ဘါထုကဖၣ်တၢ်ဆိၣ်ဂ့ၤဆိၣ်ဝါန့ၣ် လၢထီၣ်ပှဲၤဒီး, ဒ်သိးနဖိခွါတဲအီၤန့ၣ် တၢ်မၤအီၣ်ဂၤလၢစံၣ်ကၠီၣ်ဖဲကၠီၣ်ဧါ, နအီၣ်ဘၣ်လံထံၣ်ဧါ လၢထီၣ်ပှဲၤဒီးတၢ်ဝဲန့ၣ်နီၤ, တၢ်ကတိၤန့ၣ်နီၤ, ကစၢ်ယွၤဟ့ၣ်ပှၤအိၣ်ဒီးအစိအကမီၤနီၤ, ယမိၢ်န့ၣ်အိၣ်ဒၣ် ယသဲးတဝဲၢ်တဲဝဲ, အဝဲဖုးလီၤဝဲယဲန့ၣ်မး, ပှၤဖိသၣ်ဖုးဒီဒူၣ်ညါလၢ မၤယမိၢ်အတၢ်ကတိၤန့ၣ် ပိာ်ခွါ ကျီၢ်လီၤဝဲ, ကွၢ်ထီၣ်ဝဲသဝီဒီတဖျၢၣ်ညါ, ယသဲးတဝဲၢ် ယသဲးတဝဲၢ် ပှၤမ့ၢ်ဖုးလီၤဝဲဒၣ်, ဆၣ်စကါလၢပယီၤဖိတဲန့ၣ်ဝဲတၢ်ကတိၤအ ပိာ်လီၤအသီန့ၣ်ဝဲ, ယသဲးတဝဲၢ်န့ၣ်, ယသံလၢတဝဲၢ်, အဝဲသံဝဲလၢသံလၢဝ့ၢ်တဝဲၢ်န့ၣ် ပှၤတဒုးယမိၢ်န့ၣ်, နတဲကွၢ်ယၤ တၢ်ဝဲန့ၣ်နီၤ တၢ်လၢထီၣ်ပှဲၤဒီး, ယသဲးတဝဲၢ် ယသဲးတဝဲၢ် အဝဲဒၣ်တဲဝဲလၢ အိၣ်အိၣ်ဒီးတဲဝဲ, တၢ်ပသံလၢပသဝီန့ၣ် ပှၤတလဲၤကူၣ်လီၤဒီးမီထိၣ်လီၤဒီးကၢလီၤ, အဝဲကွၢ်ဝဲလၢ video န့ၣ် ယမ့ၢ်သံဝဲယအဲၣ်ဒိး, ပှၤကူၣ်လီၤဝဲဒီးမီထိၣ်န့ၣ်ဒီး, အဝဲသံဝဲမီထိၣ်လဲၤတဆူလီၤဒီး, ပှၤလဲၤသံလၢဝ့ၢ်တဝဲၢ်အဃိန့ၣ်နီၤ, အဃိဒီး တၢ်လၢယအဲၣ်ဒိးတဲန့ၣ်, မ့ၢ်ဒၣ်တၢ်ကတိၤလၢထီၣ်ပှဲၤဒီးဝဲနီၤ, ဒီးမ့ၢ်အဝဲစံၣ်ကၠီၣ်ဖဲကၠီၣ်, အဃိဒီးနအိၣ်ဘၣ်နဟဲဘၣ်လၢတၢ်လီၢ်ဝဲလၢထီၣ်ပှဲၤဒီးနီၤ, အဃိဒီး ကစၢ်ယွၤကလုၢ်ကထါစံးဝဲဒၣ် 1 ၡမူၤအ့လး အဆၢဒိၣ် 2 အဆၢဖိ 30, ပှၤလၢအမၤလၤကပီၤယၤန့ၣ်, ယကမၤလၤကပီၤလီၤ. အဝဲအံၤနီၤ, နလံၤမ့ၢ်ဂ့ၤ နဖိမ့ၢ်ဂ့ၤ နနီၢ်ကစၢ်ဒၣ်ဝဲမ့ၢ် လၢတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤတနံၤညါအံၤန့ၣ်နီၤ, နမၤလၤမၤကပီၤကစၢ်ယွၤလီၤ. နမၤလၤမၤကပီၤကစၢ်ယွၤ, နဖိနလံၤမၤလၤမၤကပီၤကစၢ်ယွၤ. ဖဲတၢ်စံးထီၣ်ပတြၢၤ 50 အဆၢဖိ 21 န့ၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ်, မၤလၤကပီၤယၤလီၤ တဲဝဲ. ပှၤလၢအကတဲာ်ကတီၤကျဲန့ၣ် ကဒုးနဲၣ်အဝဲတၢ်အုၣ်က့ၤခီၣ်က့ၤလီၤ. အဃိဒီးနကတဲာ်ကတီၤန့ၣ်ဝဲ လၢတၢ်စံးဘျုးစံး, ကစၢ်ယွၤကဒုးထံၣ်နၤလၢတၢ်အုၣ်က့ၤခီၣ်က့ၤ တၢ်မၤစၢၤ တၢ်ဆိၣ်ဂ့ၤ, ဘၣ်မနုၤဃိလဲၣ် ဒ်သိးယတဲမုာ်လီၤ ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤ, နမၤဘူၣ်တၢ်ဝဲအံၤနီၤ, နမၤဘူၣ်တၢ်စံးထီၣ်ပတြၢၤကစၢ်ယွၤလီၤ. ကစၢ်ယွၤတဲကမၤလၤကပီၤ, ကမၤလၤကပီၤယၤ, ဒီးဒ်န့ၣ်အသိး 1 ၡမူၤအ့လး အဆၢဒိၣ် ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ တဲဝဲနီၤ. အဃိသတးဒီး ပှၤလၢအမၤလၤကပီၤ ယကမၤလၤကပီၤ ကစၢ်ယွၤအကလုၢ်ကထါစီဆှံန့ၣ် တဟးဂီၤနီတဘျီဘၣ်နီၤ. အဃိသတးဒီးတနံၤညါအံၤန့ၣ်နီၤ, မ့ၢ်ဒၣ်တၢ်မၤလၤမၤကပီၤ ကစၢ်ယွၤခီဖျိလၢ အိၣ်ကၢအိၣ်ခီဘၣ်ဒံး အိၣ်ဘၣ်လၢဖိလံၤကျါ အိၣ်ဘၣ်လၢတၢ်ဆိၣ်ဂ့ၤအလီၢ်ဖးဒိၣ်ဖးဒိၣ်လၢကီၢ်အမဲရကၤအပူၤန့ၣ်နီၤ. ဒ်သိး တၢ်ဆူးတၢ်ဆါမ့ၢ်ဂ့ၤ တၢ်ကီတၢ်ခဲဒ်သိး အပူၤဝဲအံၤ ယနၢ်ဟူလၢ နဃံကၢ်ခီၣ်ကၢ် တမူတကိး နမ့ၢ်အိၣ်ဃီလၢဒိခါသဲးထါမဟံၣ်န့ၣ် နကၢ်လီၤယဲန့ၣ်နီၤ ဝံၤလီၤ. တၢ်ဘီတၢ်မံၤတၢ်အိၣ်လၢၤဘၣ်န့ၣ် ပကတဲလၢပှၤကျါတသ့လၢၤဘၣ် တၢ်ဆူးတၢ်ဆါတၢ်မၤစၢၤတအိၣ်ဘၣ်. ခီဖျိဒီးနဟဲအိၣ်ဘၣ်လၢကီၢ်အမဲရကၤဝဲန့ၣ်နီၤ တၢ်အံးထွဲကွၢ်ထွဲနီၤ ဖိခွါတဂၤန့ၣ်ဒီးအမ့ၢ်ဖးလိာ်ညါလီၤနီၤ ကွၢ်ထွဲဒၣ်အမိၢ်န့ၣ် ကွၢ်ဝဲဘီ ယဲယထံၣ်ဘၣ်သးမံၤန့ၣ်နီၤ တၢ်လၢပှၤသးပှၢ်န့ၣ်နီၤ တုၤအသးပှၢ်ဒီးအဆၢကတီၢ်န့ၣ် လူၤဝဲအါလၢအဖိမုၣ်လီၤနီၤ. လူၤဝဲအါလၢအဖိမုၣ်လီၤ တၢ်လၢနဖိမုၣ်လီၤန့ၣ် နမၢနတဲနကလၢ်ဒီး အါယၤပါယၤကဲ ဘၣ်ဆၣ်ဒီးနဲဒၣ် လၢနဖိခွါလီၤ လီၤဆီတမံၤလီၤနီၤ. ခီဖျိလၢနဖိခွါအဲၣ်နၤ ခီဖျိလၢနဖိခွါဂ့ၤလၢနဖီခိၣ်အဃိန့ၣ်နီၤ ပှၤသးပှၢ်န့ၣ် ပှၤအမိၢ်ဂ့ၤအပၢ်ဂ့ၤလီၤန့ၣ် ပှၤန့ၣ် ယထံၣ်ဘၣ်တၢ်သးမံၤန့ၣ် အသးမ့ၢ်ပှၢ်သး အါယအိၣ်လၢယဖိမုၣ်လီၤလၢနၤ ဘၣ်န့ၣ်တၢ်လၢဖိမုၣ်န့ၣ် အိၣ်လၢဟံၣ်လၢဃီဒီး ဒ်အံၤဒ်န့ၣ်ဂၤဒီး မ့ၢ်ပမ့ၢ်ကလၢ်တၢ်ဒီးကွၢ်ထွဲပှၤဒီး ဂ့ၤန့ၢ်ဒံးပှၤကွၢ်ခွါတၢ်ကွၢ်ထွဲဒံး ဘၣ်ဆၣ်ဒီးအဝဲယထံၣ်ဘၣ်လၢ နဲဒၣ်အံၤလီၤဆီဆီလၢဖိခွါကွၢ်ထွဲတၢ်နီၤ. ဖိခွါကွၢ်နၤဂ့ၤမး အဲၣ်နၤဂ့ၤမး နလံၤနလိၤ တၢ်ခဲလၢာ်အံးထွဲကွၢ်ထွဲနၤ ကဟုကယာ်နၤ ဂ့ၤဂ့ၤဘၣ်ဘၣ်အဃိဒီး ယထံၣ်လၢနအိၣ်ဘၣ်ဝဲဒီးတၢ်သူၣ်ခုသးခု တၢ်သူၣ်မံသးမုာ် သးသးယၤယၤဃီဒံးနီၤ. ယကွၢ်နၤဘီဖျါလီၤအဲၣ်ဂ့ၤမးဖျါ ကဆှဲကဆှီဖိနီၤ အဃိသတး ပစူၢ်သူၣ်သူၣ်ဖိ နပူသူၣ်ဖိဂၤလံ တၢ်ယၤမၤဝါလံဒီး နပူသူၣ်ဂ့ၤလီၤ ဘၣ်မနုၤ သးပှၢ်ဆၢကတီၢ်န့ၣ်န့ၣ် အိၣ်သးသးယၤယၤလီၤအဲၣ်ဂ့ၤမး တၢ်လၢပှၤသးစၢ်န့ၣ် နအိၣ်သးသးယၤယၤန့ၣ် အဃိဒီး တနံၤညါအံၤန့ၣ်နီၤ တၢ်လၢယအဲၣ်ဒိးတဲန့ၣ် မ့ၢ်ဒၣ်ကစၢ်ယွၤကလုၢ်ကထါစံးဝဲဒၣ် ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ. သုမၤလၤမၤကပီၤကစၢ်ယွၤ တၢ်ဘၣ်မ့ၢ်ဧါ, နမၤလၤမၤကပီၤနမိၢ်အံၤန့ၣ်နီၤ, တၢ်လၢပမိၢ်ပပၢ်အံၤန့ၣ်နီၤ, နမ့ၢ်ပာ်ကဲအီၤ နမ့ၢ်မၤလၤကပီၤ နမ့ၢ်ကွံထွဲကွၢ်ထဲအီၤဂ့ၤဂ့ၤန့ၣ်နီၤ, နဘၣ်ဆိၣ်ဂ့ၤလီၤတဲာ်တဲာ်လီၤ. တၢ်ဝဲကစၢ်ယွၤအခၢၣ်စး တၢ်သးခုဝဲအံၤ သံလၢနဂီၢ်ဒီးပူၤ, တူၢ်ဖှီၣ်ဂၤလၢနဂီၢ်ဒီးပူၤ, ကီခဲတၢ်ကီတၢ်ခဲတၢ်ခဲလၢာ်န့ၣ် တပျံၤဝဲနီတမံၤဘၣ်. အဃိသတးဒီး တမ့ၢ်ထဲပှၤပှၤခရံာ်ဖိဘၣ်အီၤ, ကလုာ်ဆူဘၣ်နာ်က့ တရိးဝဲပယီၤဂ့ၤ ယီၤမနုၤဂ့ၤ, ဘၣ်ထီၣ်ဝဲအဂီၢ်န့ၣ်, ဘၣ်မနုၤတၢ်ဝဲကစၢ်ယွၤအခၢၣ်စးဒီးနီၤ, ဘၣ်မနုၤကစၢ်ယွၤန့ၣ် ကကွၢ်အ့ၣ်ကွၢ်ဆံးပှၤ ကလဲၤန့ၢ်ပှၤဒဲးပူၤဒဲးပှၤမနုၤမနုၤ တအိၣ်ဘၣ်. ဘၣ်ဆၣ်ဒီးအဝဲဒၣ်လၢ ကစၢ်ယွၤအခၢၣ်စးအလီၢ်န့ၣ် မ့ၢ်ဒၣ်ပမိၢ်ပပၢ်လီၤနီၤ. အဃိဒီး နမ့ၢ်မၤလၤမၤကပီၤကစၢ်ယွၤ, နမ့ၢ်မၤလၤမၤကပီၤ နမိၢ်နဖံဝဲန့ၣ်နီၤ, နကမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အဃိဒီးဆိၣ်ဂ့ၤဆိၣ်ဝါကဒ်နီၤ, လၢကဖၢန့ၢ်ဒ် တၢ်မၤလၤမၤကပီၤဒ်အံၤအသိး အနံၣ်အလါကအါထီၣ်အါထီၣ် ကအိၣ်ဒ် အိၣ်ကၢအိၣ်ခီဒ်နီၤ, ဒီးကိးလံာ်သ့ၣ်တဖၣ်ညါကိးဒ်နီၢ်ဂၤဒဲးလၢမၤလၤမၤကပီၤ မိၢ်မၤလၤမၤကပီၤကစၢ်ယွၤန့ၣ် ကစၢ်ယွၤကမၤလၤမၤကပီၤက့ၤသုကိးဒံဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဆိၣ်ဂ့ၤဆိၣ်ဝါလၢ ဟါဒီးနၤလီၤ. မ်ကစၢ်ယွၤကဆိၣ်ဂ့ၤ အကလုၢ်ကထါဒီးဆိၣ်ဂ့ၤပဝဲဒၣ်ကိးဂၤဒဲးတက့ၢ်. တၢ်ဘျုး တၢ်ဘျုးလီၤ. ပနၢ်ဟူဘၣ်ကစၢ်ကလုၢ်ကထါ လီၢ်ကီမ့ၢ်ဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါ, တၢ်ကတိၤဆၢဂ့ၤဆၢဝါ အဃိသတးဒီးမိၢ်ဘၣ် ဆၢဂ့ၤဆၢဝါက့ၤပှၤဒီး တၢ်ဆၢဂ့ၤဆၢဝါက့ၤပှၤလၢအလိၤ, ဒီးခဲအံၤပကလဲၤဆူတၢ်အိၣ်ဖှိၣ်ခွါယဲၢ် ဆၢဆိသကိးလီၤတ့ၢ်တၢ်လၢ ပတၢ်မုၣ်ခွါယဲၢ် လၢတၢ်စံးထီၣ်ပတြၢၤကစၢ်ယွၤအဃိလီၤ. မ့ၢ်ပလဲၤဆူတၢ်ထုကဖၣ်လၢပှဲၤ ပဝဲတၢ်ဒိၣ်န့ၣ် တၢ်စံးထီၣ်ပတြၢၤ 116 အဆၢဖိ 3 လီၤနၤတၢ်ဟ့ၣ်ပှၤလၢပဂီၢ်လၢပတၢ်ဃံလၢပဂီၢ် ပပာ်စီဆှံယွၤလၢမူခိၣ် စံးထီၣ်ပတြၢၤ တနံၤညါယဖိဒိၣ်မး, တနံၤညါအံၤ ပဃုန့ၢ်ဆၢဂ့ၤကတီၢ်ဘၣ်, ပကဘၣ်တၢ်ကိးဂီၤပှဲၤဂီၤ ခီဖျိလၢဒူၣ်ဖိထၢဖိဘျုးအံၤ, ဒီးထံၣ်လၢပမဲာ်အတၢ်အိၣ်ဖျါလၢကတီၢ်နၤအံၤ အဝဲသ့ၣ်စံးဘျုးစံးဖှိၣ်က့ၤကစၢ်ယွၤလၢ ကစၢ်ယွၤဆှၢခီဖျိတ့ၢ်အီၤမုၢ်နံၤမုၢ်သီအံၤလၢသ့ၣ်တဖၣ်, ဒီးတကးဒံးဘၣ်လၢကစၢ်အဘျုးအဖှိၣ်န့ၣ် ဒီပုၢ်ဝဲၢ် ဝံသ့ၣ်တဖၣ်အိၣ်လၢ အီၤအီယံၤ ဟဲက့ၤထံၣ်လိာ်သး ဒီးအိၣ်ဒီးတၢ်စံးဘျုးစံးဖှိၣ်ဖးဒိၣ်မၤလၤကပီၤက့ၤမိၢ်သးပှၢ်လၢ အိၣ်မူဒံးလၢအဝဲသ့ၣ်အသိးကျါအဃိဒီးမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ပှၤလၢအမၤလၤကပီၤယဲၢ် ဒ်ကမၤလၤကပီၤလီၤ ကတီၢ်နၤအံၤ, ကစၢ်သးဘိယွၤဧၢ, တၢ်အိၣ်မူလၢသုးခိၣ်ဖီခိၣ်လဲၤခီဖျိတ့ၢ်ဝဲ ကစၢ်ယွၤအတၢ်အဲၣ်တၢ်ကွံတလီၤဖးလၢအဝဲသ့ၣ်အသိးအကျါဘၣ်, ဆှၢခီဖျိတုၤလၢခဲကနံၣ်အံၤ မ့ၢ်တၢ်ဆိၣ်ဂ့ၤအသိးကတၢၢ်လီၤ. ကစၢ်ဧၢ, ဒီးတဘျီဃီပထံၣ်လၢပသုတဂံၢ်ဘါတဂၤဒံး, တၢ်လၢဒူၣ်ဖိထၢဖိအတၢ်မုၢ်လၢ်သးဒီးအတၢ်ကတိၤကနၣ်ဒံးဘၣ်ဒီး တၢ်လၢပဃ့အီၤ အတပၢဘၣ်တၢ်လၢကၠီတၢ်ဆိၣ်ဂ့ၤဆိၣ်ဝါအကျဲန့ၣ် တမံၤမံၤလၢမ်ကစၢ်ယွၤကီးအခဲလၢာ်ခဲဆ့ဒီး ဆူတဝၢ်တၢ်ကတိၤကနၣ်အံၤန့ၣ်တက့ၢ်. ဒူၣ်ဖိထၢဖိ ဒူၣ်ဖိထၢဖိလၢကတီၢ်နၤအံၤ လီၤဆီဒၣ်တၢ်ပသးပှၢ် ဒ်ကိးဒီးဒူၣ်ဖိထၢဖိ လၢအဝဲအိၣ်သူၣ်လီၤတ့ၢ်အသးဖဲအံၤ, ဒီးတုၤလၢဆဲးကျိးလီၤ လၢကစၢ်ဘျုးဖှိၣ်န့ၣ် အဝဲမိၢ်သးပှၢ် လၢအိၣ်မူဒံးလၢအဝဲသ့ၣ်အသိးအကျါ ဒီးအဝဲသ့ၣ်တလဲၤသဒၣ်ဂ့ၢ်မိၢ်အတၢ်အဲၣ်တၢ်ကွံအဘျုးအဖှိၣ်ဘၣ်အဃိဒီး တနံၤညါအံၤ ဒီပုၢ်ဒီဝဲၢ်ဖိဒိၣ်စၢ်လံၤတဖၣ်အိၣ်လၢတၢ်လီၢ်ယံၤ ဟဲဒီးမၤလၤကပီၤက့ၤမိၢ်သးပှၢ်လၢအိၣ်မူဒံးဝဲ အဃိဒီးကစၢ်ဧၢ, တၢ်အိၣ်မူလၢအနံၣ်အလါအံၤအဖီခိၣ်န့ၣ် ပသ့ၣ်ညါစ့ၢ်ကီး တဒ်သိးလၢညါအသိးလၢၤဘၣ်. အိၣ်လၢသးပှၢ်အဆၢကတီၢ်ဒီးတၢ်ဆီၣ်သနံးအိၣ်ဝဲ တၢ်ဆူးတၢ်ဆါအိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤစိာ်ခီဖျိတ့ၢ်တ့ၢ်အီၤတုၤလၢခဲကနံၣ်အံၤ မ့ၢ်တၢ်သးခုလီၤ. 87 နံၣ် အတၢ်လဲၤခီဖျိအံၤန့ၣ် သ့ၣ်ညါစ့ၢ်ကီးတၢ်အဘၢၣ်စၢၤန့ၣ် တၢ်ကဆီၣ်သနံးဝဲအိၣ်ဝဲကလုာ်ကလုာ်လၢတၢ်ဆူးတၢ်ဆါတၢ်အကလုာ်ကလုာ် လၢဘၣ်လဲၤခီဖျိဝဲ ထူၣ်စုညါအတၢ်လဲၤအံၤန့ၣ် အတၢ်ကွၢ်ဆၢၣ်မဲာ်အံၤအိၣ်ဝဲအါမးလီၤ. ဘၣ်ဆၣ်သနာ်က့ဒီး နစိာ်ခီဖျိတ့ၢ်အီၤတုၤလၢခဲကနံၣ်အံၤ ထံၣ်ဘၣ်ဒံးဖိ ထံၣ်ဘၣ်ဒံးလံၤ ထံၣ်ဘၣ်ဒံးလိၤ, အဝဲမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢ မိၢ်သးပှၢ်တဂၤအံၤအိၣ်မူလီၤ. သ့ၣ်ညါစ့ၢ်ကီးလီၤ ပသးအိၣ်ဆၢဂ့ၤဆၢဝါအီၤ ဖဲအဝဲအိၣ်မူဒံးသးပှၢ်အဖၢမုၢ်ဒီး သ့ၣ်ညါစ့ၢ်ကီးလီၤ တၢ်အိၣ်မူအံၤန့ၣ် ကကဲထီၣ်ဒံးဒိဂ့ၤတဲာ်ဘၣ်အကလုာ်ကလုာ်လၢဖိတဖၣ်အဂီၢ် လံၤတဖၣ်အဂီၢ် အိၣ်ဝဲအါမးစ့ၢ်ကီးန့ၣ်, တနံၤညါအံၤ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဖိတဖၣ်အဂီၢ် လံၤတဖၣ်အဂီၢ် မၤလၤကပီၤဝဲသ့ၣ်လီၤ. ကစၢ်ဧၢ, ဖိခွါဖိတဖၣ်လၢအသ့ၣ်နီၣ်စံးဘျုးက့ၤကစၢ်ယွၤ ဒီးသ့ၣ်နီၣ်က့ၤမိၢ်အတၢ်အဲၣ် သ့ၣ်နီၣ်က့ၤဖံးအတၢ်အဲၣ်န့ၣ် မ်တၢ်အဲၣ်လၢအလၢထီၣ်ပှဲၤထီၣ် ဒီးစိာ်ဝဲဆှံဝဲလၢ ဖိလံၤတဖၣ်အဂီၢ်, မ်မိၢ်အသးအစးတဖၣ်အစး အတၢ်အိၣ်မူအဒိဂ့ၤတဲာ်ဘၣ် လၢအသးထီၣ်တ့ၢ်လံတၢ်သးအဂ့ၤအံၤန့ၣ် ဖိလံၤတဖၣ်ကအိၣ်မူထွဲမၤထွဲဝဲ ကစိာ်မူဝဲ လၢတၢ်အိၣ်မူလၢပှဲၤဆံန့ၣ်မၤစၢၤတက့ၢ်. ထံၣ်ဘၣ်လၢခဲကနံၣ်အံၤ လၢသးပှၢ်အဆၢကတီၢ်န့ၣ် ဘၣ်ခီဖျိတၢ်ဆူးတၢ်ဆါ အကလုာ်ကလုာ် လၢပထံၣ်တၢ်အိၣ်ဖျါအိၣ်သီလီၤ. ဘၣ်ဆၣ်သနာ်က့ဒီး ကစၢ်ယွၤဘျုးအဖှိၣ်ဃီန့ၣ် ကစၢ်ယွၤမၤတၢ်ဒိၣ်လၢအဂီၢ်ဒီးအိၣ်မူဒံးတုၤလၢခဲကနံၣ်အံၤ မ့ၢ်တၢ်သးခုလီၤ. တၢ်အိၣ်မူလၢဘၣ်ထွဲလၢနီၢ်ခိတၢ်ဂံၢ်တၢ်ဘါ မ့ၢ်တဒ်သိးလၢညါအသိးဘၣ်ဆၣ်သနာ်က့ဒီး ကစၢ်ဧၢ မိၢ်သးပှၢ်ဖံးသးပှၢ်အံၤန့ၣ် ကွံာ်တ့ၢ်ကွံာ်အီၤဒံးအီၤတဂ့ၤ, ဒုးမံသူၣ်မံသးဒီးတၢ်ဂ့ၤတၢ်ဝါလၢဖိသိလံၤကျါ လၢတၢ်အိၣ်ကၢအိၣ်ခိးဒ်အကြၢးအကၢကီၢ်ဒီးတက့ၢ်. တၢ်အိၣ်မူလၢတူၢ်တန့ၢ်ခီၣ်တကဲသ့ၣ်တဖၣ် ဒုးပူၤဖျဲးအီၤခဲလၢာ်ခဲဆ့တက့ၢ်. ဒီးပထံၣ်ဘၣ်လၢမိၢ်အံၤန့ၣ် အိၣ်မူဒံးအဖၢမုၢ် က ပာ်ထီၣ်ဒီးတၢ်လၢဟံၣ်ဖိဃီဖိအဂီၢ် လၢကဟ့ၣ်တၢ်ကီတၢ်ခဲလၢဖိအလုၢ်အဂီၢ်တအိၣ်ဘၣ်အဃိဒီး တနံၤညါအံၤ တၢ်အဆၢလၢအဝဲဖျါထီၣ်လၢဟံၣ်ဖိဃီဖိအဂီၢ် အဝဲမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ယွၤကစၢ်ကဆိၣ်ဂ့ၤဆိၣ်ဝါဒံးမိၢ်တဂၤအံၤ အတၢ်မူအတၢ်လဲၤခီဖျိဆူညါ ဒ်ဂံၢ်ဘါအိၣ်ဒီးအီၤ ဒ်အကြၢးပၢၤကီၢ်ဒီးအီၤအသိးန့ၣ်တက့ၢ်. လၢအပျၢ်ဘူးကတၢၢ်ဒီး ဟံၣ်ဖိဃီဖိတဒူၣ်အံၤလၢအိၣ်ဖဲအံၤ ပသးပှၢ်ဒီးဟံၣ်ဖိဃီဖိ သ့ၣ်ညါစ့ၢ်ကီးလၢမိၢ်တဂၤအံၤအဂီၢ်န့ၣ် မ့ၢ်ပှၤလၢအဘူးကတၢၢ်ဒီးအီၤလီၤ. အဝဲမ့မ့ၢ်ဖိလၢအဘူးကတၢၢ်အံၤန့ၣ် တမ့ၢ်ပှၤလၢပာ်ဒိၣ်ပာ်ထီအသး မ့ၢ်ပှၤလၢအဲၣ်မိၢ် ဒီးမၤလၤကပီၤက့ၤမိၢ်ဒီး ဖုဖုကယာ်ဝဲအဂ့ၤကတၢၢ်လီၤ. ကစၢ်ဧၢ, နကဆိၣ်ဂ့ၤဆိၣ်ဝါအီၤ ဟ့ၣ်ဂံၢ်ဘါအီၤ တုၤဒီးဖိလၢအပာ်ထွဲလၢဟံၣ်တဖျၢၣ်အကလုာ်လၢကိးဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ခီဖျိလၢပၢ်အတၢ်ဒုးနဲၣ်ဖျါထီၣ်ဒုးဝဲတဲဘၣ် န့ၣ် မ်ကမ့ၢ်တၢ်လၢအဖျါထီၣ်ဝဲလၢ အဝဲသ့ၣ်အဂီၢ် မူဒီးပသ့စံးထီၣ်ပတြၢၤကစၢ်ဘျုးဖှိၣ်န့ၣ် မၤစၢၤတက့ၢ်. အဝဲသ့ၣ်အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်စုာ်စုာ်လီၤ. ကစၢ်ဧၢ, နကဆိၣ်ဂ့ၤဆိၣ်ဝါအီၤ, ကအိၣ်ဂံၢ်အိၣ်ဘါ ကအိၣ်ဆူၣ်အိၣ်ချ့, ဒီးတၢ်မူအတၢ်တိာ်အတၢ်ဖံးတၢ်မၤ တဂၤစုာ်စုာ် လၢအသနဲၣ်လၢအစံးဘျုးထံသဘျ့ကီၢ်သဘျ့အပူၤန့ၣ် ယွၤကဆိၣ်ဂ့ၤဆိၣ်ဝါဒီးဘါထုကဖၣ်ဖိတက့ၢ်. လၢအကျါဒ်ပာ်ဖျါတ့ၢ်ဝဲအသိး, ဖိလံၤ ဘၣ်ထွဲအတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ လၢသုးဆၢစံးဆၢ ဘၣ်ဆၣ်သနာ်က့ဒီးကစၢ်ဧၢ, တၢ်အိၣ်မူဆူညါလၢတဘၣ်လဲၤခီဝဲတၢ်သူၣ်တန့ၢ်ခီၣ်တကဲဘၣ်တၢ်ဆူးတၢ်ဆါဒိၣ်သ့ၣ်တဖၣ်န့ၣ် တဟဲလဲၤခီဖျိတဂ့ၤ. မ့မ့ၢ်တခီန့ၣ် ကတဲာ်ကတီၤဒ်တၢ်ဆိၣ်ဂ့ၤဆိၣ်ဝါလၢအဂီၢ် လၢတၢ်အိၣ်သးအီၤကသံၣ်ကသီလၢကတၢၢ်, ဒီးကသံၣ်သရၣ်အတၢ်ထုးစုနဲၣ်ကျဲဖဲလဲၣ်ခဲဆ့ ကမ့ၢ်ဒၣ်တၢ်လၢလဲၤခီဖျိသ့ၣ်တဖၣ်မၤစၢၤတက့ၢ်. လီၤလီၤဆီဆီ ပသးဖိခွါတဂၤ အဝဲခဲအံၤ အဝဲမၤသုး ဒီးသ့ၣ်ညါစ့ၢ်ကီးလီၤ. လၢပှၤကလုာ်ထံကီၢ်အံၤန့ၣ် အဝဲမ့ၢ်ပှၤလၢအအိၣ်ဖျါထီၣ်လၢ ပှၤကလုာ်ပှၤတဝၢအတၢ်မၤ ဒီးမူဒါဖးဒိၣ်စ့ၢ်ကီးန့ၣ် ကစၢ်ဧၢ, အဝဲမ့ၢ်ပှၤသးစၢ် ဒီးဂံၢ်ဘါဒ်တၢ်ခွဲးတၢ်ယာ်အိၣ်ဒီးအသိးလီၤ. ဖဲအလဲၤတပူၤလၢ်လၢ်တၢ်မၤတနံၤလၢ်လၢ် မ့ၢ်ပှၤကလုာ်ပှၤတဝၢအတၢ်ဖံးတၢ်မၤအပူၤန့ၣ် ကစၢ်ကဆိၣ်ဂ့ၤဆိၣ်ဝါအီၤ လီၤလီၤကလီၤဖးဒီးမိၢ်ပၢ်ပုၢ်ဝဲၢ်လီၤ. ဖဲအိၣ်တပူၤလၢ်လၢ် ကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်လၢကအိၣ်မူ ဒီးပာ်ဒိၣ်ယွၤ မၤစၢၤတက့ၢ်. ဖိလံၤဘၣ်ထွဲလၢအဟံၣ်ဃီကိးဒံးဒဲး, ကစၢ်ဧၢ, နကဆိၣ်ဂ့ၤဆိၣ်ဝါဒီးကွၢ်လီၤအီၤ လၢနဆါလၢနညါန့ၣ်တက့ၢ်. ဒီးဟံၣ်ဖိဃီဖိဘၣ်ထွဲ ဒ်ပထံၣ်တၢ်ဖျါအသိး ဟဲစ့ၢ်ကီးလၢ Indiana ဒီးအဖိလံၤ အဃိန့ၣ် ပဘၣ်ဟဲဝဲဖးယံာ်လၢတၢ် စံးဘျုးစံးဖှိၣ်က့ၤတဘျီညါအံၤလၢတၢ်မၤလၤကပီၤက့ၤမိၢ်သးပှၢ်တဘျီညါအံၤန့ၣ် အဝဲဟဲတုၤဒ်မ့ၢ်တၢ်သးခုလီၤ. ကဆိၣ်ဂ့ၤဆိၣ်ဝါစ့ၢ်ကီးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ အိၣ်လၢဟံၣ်လၢဃီလၢဟဲတတုၤဘၣ်ကအိၣ်ဝဲစ့ၢ်ကီးန့ၣ် အဃိဒီးယွၤအတၢ်ဆိၣ်ဂ့ၤဆိၣ်ဝါကဘၣ်လၢအဝဲသ့ၣ် ကအိၣ်ဆူၣ်အိၣ်ချ့ကအိၣ်ဒီးတၢ်ဂံၢ်တၢ်ဘါ ဖိလံၤတနီၤကမၤလိတၢ် တနီၤန့ၣ် ကဖံးတၢ်မၤတၢ်လၢခီပနံၣ်အတၢ်ဖံးတၢ်မၤကအိၣ်စ့ၢ်ကီးလီၤ. ကစၢ်ဧၢ, နကဆိၣ်ဂ့ၤဆိၣ်ဝါ ကအိၣ်ဒီးဂံၢ်ဘါ ကဆိၣ်ချ့မၤန့ၢ်အီၤကဲဖုဒူၣ်ဖုသးပှၢ်တက့ၢ်. ဒီးအတၢ်ဟဲတဘျီညါအံၤ ဒီးဟဲတၢ်ရဲၣ်တၢ်ကျဲၤဝံၤ ပသ့ၣ်ညါကက့ၤဝဲမုၢ်နံၤမုၢ်သီ ဖဲမုၢ်ဆ့ၣ်ဧါ ဖဲတဆ့ၣ်ဧါ ပတသ့ၣ်ညါဘၣ်. တၢ်ခဲလၢာ်ခဲဆ့ဒ်ဟဲဘၣ်ဂ့ၤဂ့ၤဘၣ်ဘၣ်အသိးန့ၣ် ကစၢ်ဧၢ, နကဆှၢက့ၤအီၤ ကဂ့ၤဒီးတၢ်ကီတၢ်ခဲလၢာ်ခဲဆ့တက့ၢ်. လၢအကျါ ထံၣ်ဘၣ်စ့ၢ်ကီးလီၤ. ပူဒိၣ်တဂၤ နဟဲလၢနဂၤလၢ ဒီးသ့ၣ်ညါစ့ၢ်ကီးလီၤ လၢတၢ်ရဲၣ်တၢ်ကျဲၤဝဲအံၤ ထံၣ်လိာ်သးဒီးပုၢ်ဝဲၢ်တမုာ်တခွါဒီးဖံဒီး မၤဖးတံၢ်အဝဲအံၤမ့ၢ်တၢ်သးခုလီၤ. ခီဖျိလၢဖံအိၣ်မူဒံးလၢ ကဝဲသ့ၣ်အသီအကျါအဃိန့ၣ် မ့ၢ်တၢ်လၢပဆိကမိၣ်အီၤတလၢာ်ဘၣ်လၢပ နၢ်ပၢၢ်အီၤတလၢာ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် အဝဲဘၣ်ဟဲလၢတၢ်လီၢ်ယံၤ ကစၢ်ဧၢ, ဒ်အဝဲပာ်ဖျါတ့ၢ်အသိး အတၢ်အိၣ်မူ ခီဖျိလၢဖံအံၤအဃိန့ၣ် အဝဲကဲထီၣ်ဘၣ်မိၢ်ပၢ်ဖိလံၤဒိၣ်ပှ့ၤဒိၣ်လီၤ. ကဆိၣ်ဂ့ၤဆိၣ်ဝါအီၤ ကလီၤဂာ်ဒ်စီၤတံၤမသ့းအသိး ခီဖျိလၢဖံနီၢ်လိၤအံၤအတၢ်ပၢတၢ်ဆှၢအဃိန့ၣ် စီၤတံၤမသ့းကဲထီၣ်ပှၤလုၢ်ဒိၣ်ပှ့ၤဒိၣ်အဃိန့ၣ် အဖိခွါတဂၤအံၤ ကမ့ၢ်တၢ်ဒ်န့ၣ်အသိး ကစၢ်ကဆိၣ်ဂ့ၤဆိၣ်ဝါအီၤ ဒီးကမၤလၢပှဲၤအတၢ်လိၣ်အဝဲဘၣ်ဟဲလၢနဂၤလၢယံၤကစီလီၤလီၤ. ပနၢ်ပာ်လၢပှၤထံပှၤကီၢ်, ဒီးကစၢ်ဧၢ, ဖဲအိၣ်ခိးလိာ်သးတပူၤလၢ်လၢ်, ပှၤလၢဘၣ်ထွဲဒီးအီၤပုၢ်ဝဲၢ်ဘူးတံၢ်ကိးဂၤဒဲး, ကစၢ်သးဘိကမၤလၢပှၤအတၢ်မၤန့ၣ်တက့ၢ်. ဒီးအနီၢ်ကစၢ်ဒၣ်ဝဲမၤလိကစၢ်အကလုၢ်ကထါလီၤ. နၢ်ဟူဝဲဒၣ်လၢယွၤအတၢ်ကိး, လၢအဝဲကအိၣ်မူဒီးသူၣ်အသးဆူကစၢ်အခီၣ်ထံးလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤတၢ်စိတၢ်ကမီၤ လၢတၢ်မၢဖိတဖၣ် ဒိးန့ၢ်သးစီဆှံတက့ၢ်. ဒီးဖဲသုလဲၤတပူၤလၢ်လၢ်န့ၣ် ကစၢ်ဟ့ၣ်အီၤ တၢ်ဂံၢ်တၢ်ဘါတၢ်ကူၣ်သ့အဃိန့ၣ်ဒီး မၤဘျါတၢ်ဘၣ်ဆူးဘၣ်ဆါတဖၣ်လီၤ. အိၣ်ဘှံးအလီၢ်အိၣ်အါမး ပှၤမၤတၢ်ဖိအလီၢ်အိၣ်စှၤမးအဃိန့ၣ်ဒီး လံာ်ဖိဖိဒိၣ်တဂၤအံၤန့ၣ် ဒ်နၢ်ဟူတ့ၢ်ကစၢ်ယွၤတၢ်ကိးလၢထီၣ်မၤလိလံာ်စီဆှံကၠိအသိးန့ၣ်, ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် လၢပှၤထံပှၤကီၢ်ဘၣ်ဆၣ်သနာ်က့ဒီး တၢ်မၤလိလၢအဝဲမၤလိတ့ၢ်ဝဲသ့ၣ်တဖၣ်န့ၣ် တဆီဘၣ်တဆီတုၤလၢတၢ်ရဲၣ်တၢ်ကျဲၤ အူဝဲတစု, ကစၢ်သးဘိကမၤလၢပှဲၤအတၢ်မုၢ်လၢ် အနီၣ်ထိၣ်ဒ်အဖီတၢၢ်အတၢ်မုၢ်လၢ်ကွၢ်စိအသိးန့ၣ်, မုၢ်တနံၤ ဒိးန့ၢ်ဘၣ်ဝဲပှဲၤဒီးတၢ်သူၣ်ခုသးခုအလၢတၢ်သ့န့ၣ် မၤစၢၤက့ၤ, ဒီးအဝဲကအိၣ်ဒီးဘူးတံၢ်ပုၢ်ဝဲၢ်သ့ၣ်တဖၣ် လၢကအိၣ်လီၤတ့ၢ်လၢထံလီၢ်ကီၢ်ပူၤကအိၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ပတထံၣ်သ့ၣ်ညါခဲလၢာ်ခဲဆ့ဘၣ်. ယွၤလၢအထံၣ်တၢ်သ့ ကွၢ်တၢ်ဖျါန့ၣ် ကမၤလၢပှဲၤက့ၤဘျုးဖှိၣ်တၢ်ဖိသ့ၣ်တဖၣ်အံၤအတၢ်အိၣ်မူအတၢ်လုၢ်သ့ၣ်တဖၣ်ခဲလၢာ်ခဲဆ့တက့ၢ်. လီၤလီၤဆီဆီ မိၢ်တဂၤအံၤ ကဆိၣ်ဂ့ၤဆိၣ်ဝါက့ၤအီၤလၢခံမ့ၢ်တၢ်ဒ်လီၤ. သ့ၣ်န့ၣ်ဂ့ၤလၢအသၣ်ချံ, ပှၤကညီဂ့ၤလၢအစၢၤ, ဆီဂ့ၤလၢအဃံ, အဃိန့ၣ် မိၢ်အံၤန့ၣ် တၢ်မူအဒံးလၢအတကဲပဝး, သးထီၣ်တ့ၢ်တၢ်သးအံၤန့ၣ် မ်ကမ့ၢ်တၢ်သးလၢအဂ့ၤဝဲ, ဒီးစၢၤသွဲၣ်လၢအလီၤ စၢၤလီၤသ့ၣ်တဖၣ်အံၤ ကမ့ၢ်စၢၤသွဲၣ်ဒံးဒိၣ်ပှ့ၤဒိၣ်လၢအသီဝဲထီဘိ, ဒီးကဟ့ၣ်တၢ်အုၣ်က့ၤခီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢ အဝဲသ့ၣ်အဟံၣ်ဖိဃီဖိကိးဒူၣ်ဒဲးအဂီၢ်တက့ၢ်န့ၣ် မၤစၢၤတက့ၢ်. ကစၢ်သးဘိယွၤဧၢ, လၢပတီၢ်နၤအံၤန့ၣ် အဝဲသ့ၣ် အိၣ်ဒီးဟံၣ်ဖိဃီဖိ ပုၢ်ဝဲၢ်ဘူးယံၤလၢအလီၢ်ယံၤကအိၣ်ဝဲစ့ၢ်ကီး တထံၣ်သိးစိကွၢ်ဖျါခဲလၢာ်ခဲဆ့ဘၣ်. အဃိန့ၣ်ဒီး ကတဲာ်ကတီၤက့ၤဒူၣ်ဖိထၢဖိတဒူၣ်အံၤ ဘူးတံၢ်ခဲလၢာ်ခဲဆ့ ယွၤကဆိၣ်ဂ့ၤဆိၣ်ဝါဒီးမၤလၢပှဲၤတၢ်တက့ၢ်. ဒီးကစၢ်အကလုၢ်ကထါလၢအသီၣ်ထီၣ်လၢပတီၢ်နၤအံၤ တၢ်ဟ့ၣ်ဂံၢ်ဘါအံၤ မ်ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢ ဟံၣ်ဖိဃီဖိအဂီၢ်တက့ၢ် မၤစၢၤတက့ၢ်. မုၢ်နံၤမုၢ်သီဆူညါ ကဆိၣ်ဂ့ၤဆိၣ်ဝါအီၤ ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ် လၢအိၣ်လၢပကစၢ်ယ့ၣ်ၡူးခရံာ်အပူၤ ကအိၣ်စ့ၢ်ကီးလၢအဝဲသ့ၣ်အပူၤ ပလူၤပအိၣ်ခံတုၤလၢတၢ်လၢတၢ်ပှဲၤတစုန့ၣ် မၤလိမၤပှဲၤတက့ၢ်. တၢ်အတၢ်ဟံၣ်ဖိဃီဖိပတဲဖျါတသ့ခဲလၢာ်ဘၣ်. ယွၤလၢအသ့တၢ်လၢာ်ထံၣ်တၢ်ကွၢ်ဖျါခဲလၢာ်ခဲဆ့တဂၤန့ၣ် မ်ကမၤလၢပှဲၤဒီးဟံၣ်ဖိဃီဖိအတၢ်လိၣ် ဒ်ကစၢ်အတၢ်ဘၣ်သးအသိးန့ၣ်တက့ၢ်. ပအးလီၤက့ၤအဝဲသ့ၣ်လၢနစုပူၤလီၤ. လၢပကစၢ်ယ့ၣ်ၡူးခရံာ်မံၤ ပဃ့နၤလီၤပၢ်ယွၤလၢမူခိၣ်ဧၢ, အၤမ့ၣ်. ကနၣ်စၢ်ဧၢ, ဒီးကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. စံးဘျုးက့ၤပဝဲသရၣ်ဒိၣ်လၢတၢ်ထုကဖၣ်လၢပှဲၤ ခီဖျိဟံၣ်ဖိဃီဖိ တၢ်သဘျ့တၢ်လၢဆူညါ ပနာ်လၢယွၤကမၤလၢပှဲၤက့ၤ တၢ်ထုကဖၣ် သီၣ်ထီၣ်ဝဲအသိး ဒီးပဆၢဂ့ၤဆၢဝါက့ၤပဝဲသရၣ်ဒိၣ်, ယွၤတၢ်ဆိၣ်ဂ့ၤဆိၣ်ဝါ လီၤလၢလိၤမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ခဲအံၤတၢ်ဘိးဘၣ်သ့ၣ်ညါအိၣ်တမံၤဧါ. တမ့ၢ်အိၣ်လၢခဲအံၤ လၢပဟံးန့ၢ်အနီၢ်ခိတၢ်အီၣ်လၢပဟံးန့ၢ်အနီၢ်, တၢ်အီၣ်လၢပဟံးန့ၢ်အနီၢ်ခိတၢ်အီၣ်လၢပဟံးန့ၢ်အနီၢ်တၢ်တကိးကနီၣ်, တၢ်ကဒါကဒီး, တၢ်ခိတၢ်ထံၣ်န့ၣ်ကိးဂၤဒဲး, တၢ်ဘျုးဒိၣ်မုၢ်လၢပှၤကိးဂၤဒဲး လၢတၢ်ထုကဖၣ်လၢခံ, သ့ၣ်နီၣ်စ့ၢ်ကီးပှၤလၢအဘၣ်ထွဲမၤဃးဒီးပှၤလၢ ပှၤကိးဂၤဒဲးလၢအဘၣ်ထွဲမၤဃးဒီးပှၤဒီး ကမ့ၢ်တၢ်ဆိၣ်ဂ့ၤဆိၣ်ဝါကလီၤလၢပလိၤန့ၣ်, တၢ်ထုကဖၣ် ဒီး နဘၣ်ဟံၣ်ဖိဃီဖိတၢ်ဘိးဘၣ်သ့ၣ်ညါ, မ့မ့ၢ်လၢနမ့ၢ်တဲလၢတၢ်အီၣ်န့ၣ် တဲလၢကဒါဘၣ်လၢဒ်သိးပသ့ၣ်ညါဝဲကိးဂၤဒဲး, တဲလၢခိၣ်က့အကဒါန့ၣ် ဘၣ်ဘၣ်လီၤ. အဃိသတးဒီးခဲအံၤန့ၣ် ပဆၢဂ့ၤဆၢဝါလၢကိးဂၤဒဲးကိးဂၤဒဲး, ဟံၣ်ဖိဃီ ဒီးဝဲအိၣ်ယံၤအိၣ်ဘူးထဲလဲၣ်ခဲဆ့, ယွၤတၢ်ဆၢဂ့ၤဆၢဝါကျိၤဝဲလၢသုလိၤ, ဒီးကစၢ်ယွၤစ့ၢ်ကီးပဖံဖံ လၢ87 နံၣ်, ယွၤတၢ်ဆၢဂ့ၤဆၢဝါကျိၤဝဲလၢသုလိၤဒီး ကိးမုၢ်ဂီၤဒဲး ကိးယံၤကိးဖျါ, ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, သူၣ်ခုသးခု, သူၣ်ဖှံသးညီ, မ့ၢ်တၢ်ဆၢဂ့ၤဆၢဝါ, ဒီးပဝဲတၢ်အိၣ်ဖှိၣ် သူၣ်က့သးပှၢ် မိၢ်ပၢ် ပဟဲသကိးလၢတဟါညါလၢတၢ်ဘူၣ်သကိးဘါသကိး, ယွၤတၢ်ဆၢဂ့ၤဆၢဝါကျိၤဝဲလၢပလိၤကိးဂၤဒဲး, မ့ၢ်တၢ်ဆၢဂ့ၤဆၢဝါသကိးလီၤတံၢ်လီၤ. ဒီးပဃ့ညါလၢပပုၢ်သရၣ်ဘဲလ့ၣ် ကဘါထုကဖၣ်လၢခံ ဒီးဆိၣ်ဂ့ၤသုတၢ်အိၣ်မူလီၤ. ဒ်သိးပကသးဝံၣ်ဆၢ ဆူညါထဲတဆၢဒိၣ်ယဲၢ်ဆံ တၢ်ဆိၣ်ဂ့ၤကျါ စံးဘျုးက့ၤယွၤ, အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, စံးဘျုးနၤဒိၣ်မးလီၤ. ဒ်ပဃ့တ့ၢ်ကစၢ်သးဘိယွၤအသိး, ကစၢ်သးဘိယွၤမၤထီၣ်ကလုၢ်ဒီးဘီၣ်လီၤ. တၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံးခရံာ်သးကတၢၢ်, လဲၤသးဘျ့ဘျ့ဆှီဆှီဒီးပနၢ်ဟူဘၣ် တၢ်သူၣ်ဝံၣ်သးဆၢ, ပနၢ်ဟူဘၣ်ကစၢ်သးဘိယွၤကလုၢ်ကထါစီဆှံတၢ်သ့ၣ်တဖၣ် အဝဲသ့ၣ်တဖၣ် ကဲထီၣ်ပသးတၢ်ဂံၢ်တၢ်ဘါဒိၣ်မးလီၤ. ကစၢ်ယွၤဧၢ, ပဘူၣ်ထီၣ်ဘါထီၣ်နၤဝံၤ ပစံးဘျုးစံးဖှိၣ်မၤလၤကပီၤနၤဝံၤဒီး ဟံၣ်ဖိဃီဖိအိၣ်စ့ၢ်ကီးဒီးတၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ကစၢ်ယွၤဧၢ, နထံၣ်ဒီးနသ့ၣ်ညါလီၤ. ဟံၣ်ဖိဃီဖိအတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ကအိၣ်ဝဲလီၤ. မုၢ်မဆါတနံၤညါအံၤန့ၣ် ခီဖျိလၢ တၢ်လုၢ်အီၣ်ပှ့ၤသ့ၣ်တဖၣ် ဒိၣ်ထီၣ်ဝဲအဃိသတးဒီး ဟံၣ်ဖိဃီဖိအတၢ်လၢာ်ဘူၣ်လၢာ်စ့ၤ လၢကတဲာ်ကတီၤတၢ်အီၣ်တဘျီညါအံၤစ့ၢ်ကီး ကစၢ်သးဘိယွၤကလူၤလိာ်က့ၤတၢ်ဆိၣ်ဂ့ၤလၢဟံၣ်ဖိဃီဖိ အတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အဂီၢ်န့ၣ် သးကညီၤဆိၣ်ဂ့ၤစ့ၢ်ကီး ဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးတက့ၢ်. တၢ်အီၣ်လၢပဟံးန့ၢ်အီၤအံၤဒီး ပအီၣ်ဒီးကကဲထီၣ်သွံၣ်ထံနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့ သ့ၣ်ညါကစၢ်သးဘိယွၤအဘျုးအဖှိၣ်, ဆိၣ်ဂ့ၤဘၣ်ဒံးပှၤလၢတအီၣ်ဘၣ်အီဘၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါယွၤဝံၤအလီၢ်ခံဒီး ပကလီၤမုၢ်လီၤဖးတဂၤလၢပဟံၣ်ပဃီန့ၣ်လီၤ. ကစၢ်သးဘိယွၤကအိၣ်ဒီးပှၤလၢ ပတၢ်က့ၤကျဲဒီတဘိညါဒီး ခဲမုၢ်ဆ့ၣ်တနံၤ ပကထံၣ်လီၤကွံာ်က့ၤပသးလၢသရိာ်စိမိၤ, ပအဲၣ်ဒိးဂံၢ်ဒီးဘါတၢ်အိၣ်ဆူၣ်အိၣ်ချ့ သ့န့ၢ်သးကညီၤမၤစၢၤပှၤက့ၤန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဒံး ပဖံနီၢ်ကစၢ်ဒၣ်ဝဲလၢအိၣ်လၢဖိသိၣ်လံၤကျါ, မံၤလၢကဟဲဆူမဲာ်ညါသ့ၣ်တဖၣ် ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. တၢ်အိၣ်ဆူၣ်အိၣ်ချ့ ပကွဲးအီၤလၢထူလၢစ့တန့ၢ်ဘၣ်, မ့တမ့ၢ်လၢကစၢ်သးဘိယွၤတၢ်ဆိၣ်ဂ့ၤဘၣ်န့ၣ်, ယွၤဧၢ, သးကညီၤဆိၣ်ဂ့ၤပဖံစ့ၢ်ကီးန့ၣ်တက့ၢ်. ဖိလံၤလၢအိၣ်ဒံးလၢတၢ်လီၢ်အါအံၤ အါဘူၣ်အါတီၤသ့ၣ်တဖၣ် ယွၤတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အသိး ကသ့ကန့ၢ် သးကညီၤဆိၣ်ဂ့ၤစ့ၢ်ကီးတက့ၢ်. တၢ်ဆၢကတီၢ်လၢအိၣ်လီၤတဲာ်တဖၣ် ပအးလီၤက့ၤလၢကစၢ်စုပူၤလီၤ. ဆိၣ်ဂ့ၤပှၤဒ်တၢ်ဘၣ်နီၢ်သးအသိး ပဃ့နၤခဲလၢာ်လၢ ပခိၣ်သးဘိကစၢ်ယ့ၣ်ၡူးခရံာ်မံၤလီၤ ယွၤပကစၢ်လၢမူခိၣ်ဧၢ, အၤမ့ၣ်. ဆူညါ, မ်ပလဲၤဒီးနၤ, ဒီးပကသးမုာ်သနာ်က့, ပကဘီနက့ၤသးခုဆံဆၢ ပှၤလၢနစု, ဆူပကီၢ်အမုၢ်. ဒီးခဲကနံၣ်မးလၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီအဘျုးအဖှိၣ်ထူးတီၤ, တၢ်အဲၣ်တၢ်ကွံ, တၢ်စိတၢ်ကမီၤ, တၢ်စီၣ်တၢ်ဆှံ, မ်အကလီၤဘၣ်လၢပဖံဖံလၢ ဒိၣ်တၢ်မၤလၤမၤကပီၤခီဖျိလၢကစၢ်ခီဖျိဖိမုၣ်ဖိခွါသ့ၣ်တဖၣ်တၢ်မၤလၤမၤကပီၤ, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအလိၤဒီးဖိမုၣ်ဖိခွါလံာ်ဖိပှီၢ်ဖိဒူၣ်ဖိထၢဖိ, ဒီးလၢဘၣ်ထွဲဘၣ်ဃးလီၢ်ယံၤလီၢ်ဘူးကိးဂၤဒဲး ယွၤတၢ်ဆိၣ်ဂ့ၤဆိၣ်ဝါကဘၣ်လၢအဝဲသ့ၣ်ဒီးပဝဲခဲလၢာ်ပလိၤ, ခဲအံၤဒီးဆူညါတုၤတၢ်လၢတၢ်ပှဲၤစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုး, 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 တၢ်ဘျုး. တၢ်ဘျုး, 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 သရၣ်ဒိၣ်, တၢ်ဘျုး, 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 တၢ်ဘျုး. 16, မ့ၢ်, မ့ၢ် 16 က့လီၤ. ယပၢ်အမိၢ်, နပၢ်အမိၢ်, ယပၢ်န့ၣ် ယဖါတံၢ်အကၠီ, တၢ်ဘျုးသရၣ်, ပ့ပ့, အပုၢ်အိၣ်ဒံးဂၤဒံးဧါ, အပုၢ်အိၣ်ဒံး, မ့ၢ်လဲၣ်, တၢ်ဘျုး, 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 တၢ်တိၤ, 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 သ့ၣ်ညါန့ၣ်, သ့ၣ်ညါလီၤနဖါတံၢ်အိၣ်ဂၤဒီး လၢနမ့ၢ်လၢဖါတံၢ်သ့ၣ်ညါ, နဟဲသီဘၣ်, တမ့ၢ်ဧါ, ကီၢ်ပူၤယၤ ဒ်လဲၣ်, အဒိဒံး, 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 လၢ, တၢ်လၢ, ဖဲဆ့ၣ်နီၤဘၣ်န့ၣ် ဖးယံာ်ညါ ဆ့ၣ်နီၤ တုၤလၢကဒုးကီးလီၤ, ဒိတၢ်ဂ့ၤဘီၣ်အံၤ တၢ်လီၤဆ့မူသူ, ဆ့ၣ်နီၤမ့ၢ်ဝံၤ ဖဲဆ့ၣ်နီၤခဲကီး, ခဲန့ၣ်နီၤ ပဘါယွၤဝံၤလံ, ဒီးပကလဲၤလၢတၢ်အီၣ်သကိးအီသကိးလီၤ. မ့ၢ်လီၤ. တၢ်အိၣ်ဖှိၣ်ဟိၣ်စဲနၤ, တၢ်အိၣ်ဖှိၣ်ဟိၣ်စဲနၤနီၤ, တၢ်အိၣ်ဖှိၣ်ဟိၣ်စဲနၤ, ဖိလံၤဟဲဘါသကိးယွၤနီၤ. တၢ်လ့ဒီးဖံနီၤ, တၢ်လ့ဒိၣ်တၢ်ဂ့ၤကလီၤ. နဟဲလီၤမတၤလီၤ, နဟဲနဘုဧါ. နမိၢ်ဟဲဝဲလံ, ယမိၢ်, အဝဲ ဆိကမိၣ်ကဟဲဝဲ တဲဘၣ်အကိးတဂၤ အိၣ်ဝဲအိၣ်တဆူၣ်လီၤ. ပကအီၣ်တၢ်လီၤဝံၤ. တၢ်ဘျုး တၢ်ဘျုးကိးဂၤဒဲး. ဖံ, မ့ၢ်လီၤနသးခုဧါ, ပှၤမၤန့ၢ်နသးခုဧါ, စးမံကီး, မုၢ်ဂီၤ, သးခုန့ၣ်, နတၢ်ဖိကလီၤ, နအဲၣ်ဒိးတဲမံၤမံၤဧါအံၤ, နအဲၣ်ဒိးတဲမံၤမံၤဧါ, နအဲၣ်ဒိးတဲဒီးမံၤမံၤဧါ. တၢ်ဘျုးနီၤ, တၢ်ဘျုး.